ကျဲခဲလၢာ်ဆူကစၢ်အစုပူၤ, ဟဲလၢယၤညါ အးလီၤသကိးပသးဆူကစၢ်ယွၤအစုပူၤ, တၢ်အဲၣ်ပၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးက့ၤကစၢ်, ဘျုးလၢကစၢ်ဆိၣ်ဂ့ၤပှၤ, ဆှၢပှၤလၢပသးသမူအတၢ်လဲၤခီဖျိအပူၤ, လၢတၢ်လွဲၢ်ဒီးတၢ်က့ၢ်အဂီၤဒီးတၢ်အိၣ်သးသ့ၣ်တဖၣ်, ပလဲၤခီဖျိဘၣ်အီၤခီဖျိလၢကစၢ်ဘျုးတၢ်ဆိၣ်ဂ့ၤဆိၣ်ဝါလီၤလိၢ်လီၤလးအဃိတၢ်ဘျုးလီၤ. လၢကတီၢ်နၣ်ရံၣ်အံၤဒၣ်လဲာ်လၢ ပဝဲဝဲၤကျိၤလၢသးစၢ်တၢ်ပာ်ဖှိၣ်ထီၣ်သးဒီးဘူၣ်သကိးဘါသကိးယွၤအပူၤ, န့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လီၤလီၤဆီဆီဒ်သိးပကရ့လိာ်မုာ်လိာ်ပသးလၢကတီၢ်အံၤခဲအံၤဖဲအံၤအဃိ တၢ်ဘျုးလီၤ. မ်ကစၢ်သးဘိအမံၤကဘၣ်တၢ်စံးထီၣ်ပတြၢၤ တၢ်မၤလၤမၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ဆိန့ၣ်ပၢ်ဧၢ, ကွၢ်ကပာ်ကွံာ်ကယဲၢ်မ့ၢ်ပဂံၢ်စၢ်ဘါစၢ်, ပသရူးကမၣ်ပအၢပသီ, ဒီးလၢအအိၣ်တြီဘၣ်ကစၢ်တၢ်ဆိၣ်ဂ့ၤအကျဲ ဒီးကစၢ်ကဆိၣ်ဂ့ၤလၢ်ဘၣ်ပှၤ, ကသူပှၤဘှီပှၤလၢပသးသမူအတၢ်လဲၤကျဲလၢမုၢ်နံၤလၢကဟဲဒံးဝဲသ့ၣ်တဖၣ်အဂီၢ်, ပသကွံာ်ကညးဒီးဃ့ထုကဖၣ်တၢ်န့ၣ်လီၤ. ကစၢ်ကအိၣ်ဒီးပှၤလၢပတၢ်ဘူၣ်သကိးဘါသကိးလၢကတီၢ်နၣ်ရံၣ်ဖဲအံၤခဲအံၤ, ကစၢ်ကလုၢ်ကထါမိၢ်စီဆှံတၢ်မ့ၢ်တၢ်တီ, ဒီးတၢ်သူၣ်ဝံၣ်သးဆၢ, ဒီးတၢ်ဟ့ၣ်ဂံၢ်ဟ့ၣ်ဘါတၢ်က့ၢ်ဂီၤခဲလၢာ်, ကမ့ၢ်တၢ်လုၢ်လၢကြၢးဝဲဘၣ်ဝဲဒီးကစၢ်သးဘိ တၢ်ဆိၣ်ဂ့ၤဆိၣ်ဝါလၢပဝဲဖိအံၣ်စၢ်သ့ၣ်တဖၣ် တၢ်အိၣ်မူမုၢ်နံၤလၢကဟဲဒံးဝဲသ့ၣ်တဖၣ်အဂီၢ်ကသ့န့ၣ်, သးကညီၤဆိၣ်ဂ့ၤမၤစၢၤပှၤန့ၣ်တက့ၢ်. တၢ်ဘူၣ်သကိးဘါသကိး အခီၣ်ထံးအခၢၣ်သးအကတၢၢ်ကလဲၤအသးလၢအဂ့ၤအဂီၢ် ဘၣ်လီၢ်ဘၣ်စးဘၣ်ဘျိးဘၣ်ဒါ, ဒ်န့ၣ်အသိးစဲးဖီကဟၣ်လၢကဘၣ်တၢ်သူအီၤ, ဒီးဒ်န့ၣ်အသိးပဒီပုၢ်ဒီဝဲၢ်ပဖိပလံၤလၢ ဘူၣ်သကိးဘါသကိးတၢ်ဒီးပှၤတဂၤဒီးကိးဒံးနီၢ်ဂၤဒဲး ကစၢ်တၢ်ဆိၣ်ဂ့ၤတမံၤဃီကလီၤလၢ်ဘၣ်လၢပလိၤ ခဲလၢာ်ခဲဆ့ကသ့ဆိၣ်ဂ့ၤမၤစၢၤပှၤ ကွၢ်ကပာ်ကွံာ်ကယဲၢ်မ့ၢ်ပဂံၢ်စၢ်ဘါစၢ်, မၤလၢပှဲၤဘၣ်ပနီၢ်ခိအတၢ်လိၣ် ပသးတၢ်လိၣ်ဒ်တၢ်ဘၣ်ကစၢ်အသး, လၢပှၤနစၤရ့းဖိယ့ၣ်ၡူးခရံာ်မံၤအဃိ ပဃ့ပစံးဘျုး ပဒိးသန့ၤအးလီၤပသးဆူကစၢ်အစုပူၤလၢာ်လၢာ်ဆ့ဆ့လီၤ. မူဝဲဒၣ်လီၤထူလီၤယိာ်သ့တၢ်လၢာ်ပၢ်အိၣ်လၢမူခိၣ်ဧၢ. တၢ်ဘျုးလီၤ. အဆိကတၢၢ်ပဆၢဂ့ၤဆၢဝါလိာ်သကိးပသးလၢဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုး. တဟါညါအံၤန့ၣ် ပဝဲကိးဂၤဒဲး ပကသးဝံၣ်စံးထီၣ်ပတြၢၤသိးကစၢ်ယွၤလၢ တၢ်သးဝံၣ်ခံယုၢ်န့ၣ်လီၤ. တၢ်သးဝံၣ်အဆိကတၢၢ်တယုၢ်န့ၣ် အခိၣ်တီမ့ၢ်ဝဲဒၣ် ယစံးဘျုးနၤ, ယစံးဘျုးနၤ. ဒီးတၢ်သးဝံၣ်ခံယုၢ်တယုၢ်န့ၣ် တၢ်သးဝံၣ်အခိၣ်တီမ့ၢ်ဝဲဒၣ် တၢ်ဒိၣ်စၢ်ယွၤန့ၣ်လီၤ. တနံၤညါအံၤ ကစၢ်ယွၤလၢပဘါအီၤတဂၤအံၤန့ၣ် ပဘၣ်စံးဘျုးအီၤသပှၢ်ပှၢ်လီၤ. ကစၢ်အကလုၢ်ကထါသိၣ်လိပှၤလၢတၢ်ခဲလၢာ်အပူၤ စံးထီၣ်ပတြၢၤတၢ်ဘျုးအဖှိၣ် တၢ်အိၣ်သးတၢ်မၤအသးကမၤအသးဒ်လဲၣ်ဒ်လဲၣ်, တနံၤညါအံၤ ပတၢ်စံးဘျုးကစၢ်ယွၤန့ၣ် မ်အသုတမ့ၢ်တၢ်လၢအလီၤတူာ်လီၤကာ်, မ်ပသုတမ့ၢ်ပှၤသ့ၣ်တဖၣ်လၢသူၣ်ပ့ၤနီၣ်သးပ့ၤနီၣ်ကစၢ်ယွၤတဂ့ၤ. တနံၤညါပကစံးဘျုးသကိးကစၢ်ယွၤလၢအတ့လီၤပှၤ, ပကစံးဘျုးကစၢ်ယွၤလၢအဟ့ၣ်ပှၤတၢ်မူအသါ, ပကစံးဘျုးကစၢ်ယွၤလၢလုၢ်အီၣ်လုၢ်အီပှၤ, ပကစံးဘျုးကစၢ်ယွၤလၢတနံၤညါအံၤကစၢ်ယွၤမၤဘၣ်ပှၤလၢတၢ်ဂ့ၤသ့ၣ်တဖၣ် ပကသးဝံၣ်ထီၣ်ပကစၢ်ယွၤ ဒီးပကဂံၢ်ထီၣ်ကစၢ်အဘျုးလၢအဘၣ်ပှၤသ့ၣ်တဖၣ်, ပတၢ်စံးထီၣ်ပတြၢၤအသီၣ်သ့ၣ်တဖၣ်အံၤ မ်ကမ့ၢ်ဒၣ်ဝဲလၢပသူၣ်ကံၢ်သးလဲနီၢ်နီၢ်အပူၤ, လၢတကတီၢ်နၣ်ရံၣ်ခဲအံၤန့ၣ် မ့ၢ်တၢ်ကွဲမုာ်က့ၤယွၤအပှၤဂီၢ်မုၢ်ကိးဂၤဒဲး လၢတၢ်စံးထီၣ်ပတြၢၤက့ၤကစၢ်ယွၤအဂီၢ်န့ၣ်လီၤ. အဃိဒီး ပဝဲလၢပဂဲၤဆၢထၢၣ်န့ၣ်ဒီးကဲသ့ၣ်တဖၣ်မး ပအဲၣ်ဒိးဃ့ကညးဘၣ် လၢပကဂဲၤဆၢထၢၣ်တစိၢ်ဖိ လၢတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤအ အဂီၢ်န့ၣ်လီၤ. တၢ်သးဝံၣ်အဆိကတၢၢ်တယုၢ် လၢအမ့ၢ်ဝဲဒၣ် ယစံးဘျုးနၤ, ပကသးဝံၣ်သကိးလၢသးတဖျၢၣ်ဃီ ကိးဒံးနီၢ်ဂၤဒဲး. ယွၤ ယစံးဘျုးက့ၤနၤ လၢနတ့လီၤယၤ, လၢနတ့လီၤယၤ, နလုၢ်အီၣ်လုၢ်အီယၤကိးနံၤ, နမ့ၢ်ပှၤလၢသ့ၣ်ညါယၤ. အသီတဘျီ, ယွၤ ယစံးဘျုးက့ၤနၤ လၢနတ့လီၤယၤ, နလုၢ်အီၣ်လုၢ်အီယၤကိးနံၤ, နမ့ၢ်ပှၤလၢသ့ၣ်ညါယၤ. လၢသးဒီဖျၢၣ်ညါ ယစံးဘျုးနၤ, ယစံးဘျုးနၤ, ယစံးဘျုးနၤ လၢယတၢ်အိၣ်မူပူၤကိးမုၢ်နံၤ, ယစံးဘျုးနၤ, ယစံးဘျုးနၤ လၢယတၢ်အိၣ်မူပူၤကိးနံၤ. တနံၤညါအံၤ ပမၤတၢ်အဒိၣ်အယိာ်သ့ၣ်တဖၣ် မ့ၢ်တသ့တန့ၢ်ဘၣ်ဆၣ်, ယနာ်လၢတၢ်စံးဘျုးက့ၤကစၢ်ယွၤဒ်န့ၣ် ပဝဲကိးဂၤဒဲးပမၤသ့လီၤ. အဃိဒီး ပလိၣ်က့ၤကစၢ်ယွၤအဘျုးလၢတၢ်အဂုၤအဂၤမ့ၢ်တသ့တန့ၢ်, မ်ပကမ့ၢ်ပှၤသ့ၣ်တဖၣ်လၢလိၣ်က့ၤကစၢ်ယွၤအဘျုး, ခီဖျိလၢတၢ်စံးထီၣ်ပတြၢၤက့ၤကစၢ်ယွၤ လၢပတၢ်အိၣ်မူတစိၤဒၣ်ပှၤန့ၣ်တက့ၢ်. ယွၤဧၢ ယစံးဘျုးက့ၤနၤ, ယွၤဧၢ ယစံးဘျုးက့ၤနၤ လၢနတ့လီၤယၤ, လုၢ်အီၣ်လုၢ်အီယၤကိးနံၤ, နမ့ၢ်ပှၤလၢသ့ၣ်ညါယၤ. လၢသးဒီဖျၢၣ်ညါ, ယစံးဘျုးနၤ, ယစံးဘျုးနၤ လၢယတၢ်အိၣ်မူပူၤကိးမုၢ်နံၤ, ယစံးဘျုးနၤ, ယစံးဘျုးနၤ လၢယတၢ်အိၣ်မူပူၤကိးနံၤ. စံးဘျုးကစၢ်ယွၤလၢသးဒီဖျၢၣ်အါယၤပါယၤ. ယစံးဘျုးနၤ လၢယတၢ်အိၣ်မူပူၤကိးမုၢ်နံၤ, ယစံးဘျုးနၤ, ယစံးဘျုးနၤ လၢယတၢ်အိၣ်မူပူၤကိးနံၤ, လၢယတၢ်အိၣ်မူပူၤကိးနံၤ. ကစၢ်အကလုၢ်ကထါ တၢ်မ့ၢ်တၢ်တီတတီၤလၢသိၣ်လိပှၤလီၤတံၢ်လီၤဆဲး, လၢတနံၤညါအံၤ ပကမၤလီၤတံၢ်က့ၤ ဖဲလံာ်ထါစံးထီၣ် 135 အဆၢဖိ 5 န့ၣ် တဲဝဲဒၣ်, အဂ့ၢ်ဒ်အံၤ, ယသ့ၣ်ညါလၢယွၤမ့ၢ်တၢ်အဒိၣ်, ဒီးပကစၢ်ဒိၣ်န့ၢ်ကယဲၢ်ကစၢ်ခဲလၢာ်တက့ၢ်လီၤ. တနံၤညါအံၤ ကစၢ်ယွၤလၢပဘါအီၤမ့ၢ်ကစၢ်လၢအဒိၣ်ကတၢၢ်လီၤ. အဃိဒီး တနံၤညါအံၤ ပကစံးထီၣ်ပတြၢၤသိးပကစၢ်ယွၤ လၢအမ့ၢ်ကစၢ်လၢအဒိၣ်ကတၢၢ်အံၤ, လၢတၢ်သးဝံၣ်အခိၣ်တီလၢအမ့ၢ်ဝဲဒၣ် တၢ်ဒိၣ်ကစၢ်လီၤ. လၢတၢ်သးတဖျၢၣ်ဃီ, တနံၤညါအံၤ ပကစံးထီၣ်ပတြၢၤမၤလၤကပီၤသကိး ပကစၢ်လၢအမ့ၢ်တၢ်ဒိၣ်ကစၢ်အံၤန့ၣ်တက့ၢ်. ယွၤယကစၢ် ကမၢကမၣ်ယဲဒိၣ်မး, နစုမူထီၣ် နစုတၢ်လၤ ဒုးနဲၣ်အတၢ်လၤကပီၤ ကလံၤဒီးလီၤ တဲဖျါဒီးစိကမီၤ, ယသးယဲဧၢ, ယသးယဲဧၢ, သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, တၢ်ဒိးစၢ်ယွၤ, ယသးယဲဧၢ, သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, တၢ်ဒိးစၢ်ယွၤ, ဖဲယဆိကမိၣ်, ဖဲယဆိကမိၣ်, ယွၤဆှၢလီၤအဖိသၣ်ဖိ လၢထူအလိၤ တုၤတၢ်သံလၢယဂီၢ်, ကမၢကမၣ် လၢတၢ်အဲၣ်ယၤဒိၣ်ထဲအံၤ, စံးဘျုးတလၢ ဆိကမိၣ်ထီၣ်ယဲကိးဒံး, ယသးယဲဧၢ, ယသးယဲဧၢ, သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, တၢ်ဒိးစၢ်ယွၤ, ယသးယဲဧၢ, သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, တၢ်ဒိးစၢ်ယွၤ. ဖဲကစၢ်ခရံာ်, ဖဲကစၢ်ခရံာ် ကိးယၤဆူတၢ်လၤကပီၤ, တၢ်သးခုဒိၣ် ကလၢပှဲၤလၢယဂီၢ်, လၢတၢ်အဲၣ်ဒိၣ် တၢ်ဆီၣ်လီၤသးစံးဘျုးယွၤ, ကစံးတဲတဲ ယွၤမ့ၢ်တၢ်ဒိၣ်ကစၢ်, ယသးယဲဧၢ, ယသးယဲဧၢ, သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, တၢ်ဒိးစၢ်ယွၤ, ယသးယဲဧၢ, သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, တၢ်ဒိးစၢ်ယွၤ, ပကတဲစုဒီးစံးထီၣ်ပတြၢၤကစၢ်ယွၤ, ယသးယဲဧၢ, သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, တၢ်ဒိးစၢ်ယွၤ, ယသးယဲဧၢ, ယသးယဲဧၢ, သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, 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 တၢ်ဒိးစၢ်ယွၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပမ့တမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး နမ့ၢ်တၢ်ဒိၣ်ကစၢ်လၢပဂီၢ်, ပဘူၣ်ထီၣ်ဘါထီၣ်ဘၣ်နၤ, ပသန့ၤဘၣ်ပသးလၢနၤ, ပန့ၢ်ဘၣ်တၢ်အခွဲးဂ့ၤယာ်ဘၣ်လၢနကတဲာ်ကတီၤန့ၢ်ပှၤ, ပအိၣ်ဒီးတၢ်သဘျ့လၢပပှဲၤလၢပကဘူၣ်ထီၣ်ဘါထီၣ်ဘၣ်နၤ, ပကစံးထီၣ်ပတြၢၤဘၣ်နၤအဃိဒီးတၢ်ဘျုးဒိၣ်မးန့ၣ်လီၤ. တကတီၢ်နၣ်ရံၣ်ခဲအံၤ ပသးခုဒိၣ်မး လၢပစံးထီၣ်ပတြၢၤဘၣ်နၤအဃိလီၤ. နမ့ၢ်ကစၢ်လၢအကြၢးဒီးတၢ်စံးထီၣ်ပတြၢၤ, နမ့ၢ်ကစၢ်ထဲတဂၤလၢအကြၢးဒီးတၢ်လၤကပီၤတၢ်ယူးယီၣ်, မ်ယွၤအမံၤဘၣ်တၢ်စံးထီၣ်ပတြၢၤဒီးဘၣ်တၢ်ပာ်လၤပာ်ပီၣ်စိၤစိၤဃၣ်ဃၣ် တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တကတီၢ်နၣ်ရံၣ်ခဲအံၤကစၢ်ဧၢ, နကတူၢ်လိာ်ဘၣ်ပတၢ်စံးထီၣ်ပတြၢၤအသီၣ်ခဲလၢာ်, ဒီးဆိၣ်ဂ့ၤက့ၤယွၤပှၤဂီၢ်မုၢ်လၢမၤသကိးတၢ်ကိးဂၤဒဲးတက့ၢ်. တၢ်အိၣ်မူဆူညါလၢအိၣ်လီၤတဲာ်လၢပကလဲၤတၢ်, ပသုတမ့ၢ်ပှၤသ့ၣ်တဖၣ်လၢသးပ့ၤနီၣ်ယွၤအဘျုးလၢဘၣ်ပှၤလၢကိးမုၢ်နံၤဒဲးပတၢ်အိၣ်မူပူၤတဂ့ၤ, ပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ် လၢဆူၣ်ထီၣ်အါထီၣ်ယိာ်ထီၣ်လၢတၢ်စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤအပူၤဒီး ကမ့ၢ်တၢ်အိၣ်မူလၢအဒုးသးခုမးကစၢ်နီၢ်နီၢ်မၤစၢၤပှၤတက့ၢ်. နၣ်ရံၣ်တၢ်ဆၢကတီၢ်ခဲလၢာ်အိၣ်လီၤတဲာ်အးလီၤက့ၤ ဆူပကစၢ်အစုပူၤလီၤ. အိၣ်ဒီးပှၤ လဲၤတၢ်ဒီးပှၤ ပၢဒီးပၢၤက့ၤပှၤ ဒ်တၢ်ဘၣ်ကစၢ်အသးအသိး ပတၢ်ဂ့ၤတအိၣ်ဘၣ်. ထဲလၢခရံာ်အမံၤပဃ့ဒီးပစံးဘျုးနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤ ဖိမုၣ်ဖိခွါ ယွၤအပှၤမုၣ်ကိးဒံနီၢ်ဂၤဒဲး ထူထူတီၤတီၤတက့ၢ်. ပဟ့ၣ်လီၤက့ၤတၢ်ဆၢကတီၢ်ဆူ ပကျဲးစၢးကြၢးခိၣ် ပူၤဒ့မုၣ်ထူထူဖီအစုပူၤ လၢအဝဲဒၣ်ကသုးကျဲၤက့ၤ တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. တၢ်ဘျုးနီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. အဆိပဝဲကိးဒံနီၢ်ဂၤဒဲး ပကရူၢ်သကိး ပကျဲးစၢးကြၢးမီထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးနီၢ်မးန့ၣ်လီၤ. ခဲအံၤပဝဲကိးဒံနီၢ်ဂၤဒဲး ပဂဲၤဆၢထၢၣ်ဒီးသးဝံၣ်သကိး ထါအသီ 348, ထါအသီ 348, ဖဲဒၣ်နသးန့ၣ်ဘှီယၤ, ဖဲဒၣ်နသးန့ၣ်ဘှီယၤ, အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. ဖဲဒၣ်နသးန့ၣ်ဘှီယၤ ကစၢ်ဧၢ, ယမ့ၢ်ဟီၣ်ခိၣ်န့ၣ် ပှၤတ့ၢ်သပၢၤ, သိယၤဒီးမၤယၤ ဒ်ဒီးသးအိၣ်, ဖဲယဟ့ၣ်လီၤယသးဒီးအိၣ်ခိၣ်, ဖဲဒၣ်နသးန့ၣ်ဘှီယၤ ကစၢ်ဧၢ, ဃုကွၢ်ဒီးမၤကွၢ် ယသးဒီဖျၢၣ်, သ့စီၤယၤဝါန့ၣ် ဒ်မူခိၣ်ဖီ, ဖဲလၢနမဲာ်ညါန့ၣ်ယတီလီၤ. ဖဲဒၣ်နသးန့ၣ်ဘှီယၤ ကစၢ်ဧၢ, ယဆူၣ်ဆါလီၤဘှံး ဃိန့ၣ်မၤစၢၤ, တၢ်စိၢ်ကမီၤခဲလၢာ်အိၣ်ဒီးနၤ, ထိၣ်ယၤမၤဘျါယၤ အုၣ်ခီၣ်ကစၢ်. ဖဲဒၣ်နသးန့ၣ်ဘှီယၤ ကစၢ်ဧၢ, ယသးဒီဖျၢၣ်န့ၣ် ဟံးဃာ်ဒီးပၢၤ ဒုးပှဲၤလၢသးစီဆှံတုၤထီဘိ, ပှၤထံၣ်လၢယပူၤ ကစၢ်ခရံာ်အိၣ်ဆိး. တၢ်ဘျုးနီၢ်မးန့ၣ်လီၤ. စံးဘျုးဘၣ်သရၣ်လၢဒီခိၣ်ရိၣ်မဲနံၣ်ပှၤလၢ ထါသးဝံၣ်ဒီးစံးဘျုးဘၣ် ပဒီပုၢ်ဝဲၢ်မုၣ်လၢဒ်န့ၣ်ပှၤတၢ် ဒီးစံးဘျုးဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤကဖးထီၣ်လံာ်စီဆှံခံတီၤ ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲ ဝံဧိၤၡ့အဆၢဒိၣ် 6 အဆၢဖိ 1, ဝံဧိၤၡ့အဆၢဒိၣ် 6 အဆၢဖိ 1, ဟဲက့ၤက့ၤသကိးဆူယွၤအအိၣ်တက့ၢ်. အဂ့ၢ်ဒ်အံၤ, အ့ၣ်ဖီပှၤဘၣ်ဆၣ်ဒီး ကမၤဘျါက့ၤပှၤလီၤ. တီၢ်ပှၤဘၣ်ဆၣ်ဒီး ကဘိၣ်ဘံထီၣ်ပှၤလီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ ယိၤဟၣ်အဆၢဒိၣ် 14 အဆၢဖိ 15, လံာ်ယိၤဟၣ်အဆၢဒိၣ် 14 အဆၢဖိ 15, သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. တၢ်ဘျုးနီၢ်မးန့ၣ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢ ပသရၣ်မုၣ်ဖီကဘိၣ်ဝါ လၢကဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် ပကဆၢဂ့ၤဆၢဝါလိာ်သကိးပသးလၢဟါလၢအဂ့ၤကိးဂၤဒဲး ဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီးဒ် ပမိၢ်ပၢ်ခိၣ်နၢ် ဒီပုၢ်ဝဲၢ်တနီၤဒုဒီး လၢတၢ်ဘူၣ်သကိးဘါသကိးအဂီၢ် ကမ့ၢ်ဂီၤလၢအဂ့ၤ, လၢနံၤလၢအဂ့ၤ နၤလၢအဂ့ၤကအိၣ်ဝဲဒၣ်န့ၣ်လီၤ. ပဆၢဂ့ၤဆၢဝါဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢ်လၢပှၤကိးဒံနီၢ်ဂၤဒဲးအလိၤန့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်ခဲအံၤန့ၣ်နီၤ လၢလံာ်စီဆှံဖိခံတီၤအဖီခိၣ်န့ၣ် ဖဲလၢယက့ၤဖးက့ၤ ယတၢ်ကွဲးနီၣ်လၢအပူၤကွံာ်ခံနံၣ်ဘျဲၣ်အဆၢကတီၢ်န့ၣ် ယထံၣ်ဝဲဒၣ်တၢ်ဂ့ၢ်ဖိတခါ ဒီးဘၣ်သူၣ်ဘၣ်သးယၤ, ဒီးမ့မ့ၢ်လၢလံာ်စီဆှံသ့ၣ်တဖၣ်ဒုဒီး ယနီၢ်ကစၢ်ဒၣ်ယဲ ယဃုထၢထီၣ်က့ၤလီၤ. သနာ်က့ဒီးတၢ်ဂ့ၢ်ဖိလၢပသရၣ်မုၣ်တဂၤအဝဲ ကတဲာ်ကတီၤတ့ၢ်ဝဲဒၣ်န့ၣ် ယဘၣ်ယသးဒိၣ်မး အဃိသတး မုၢ်ဟါဒီးကတီၢ်နၣ်ရံၣ်ခဲအံၤစ့ၢ်ကီး အဲၣ်ဒိးဒုးသ့ၣ်နီၣ်ထီၣ်က့ၤဝဲဒၣ် ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးပှၤလၢဘူၣ်သကိးဘါသကိးတၢ်မ့ၢ်ဂ့ၤန့ၣ်လီၤ. လၢလံာ်စီဆှံခံတီၤအဖီခိၣ်န့ၣ် တၢ်ဂ့ၢ်လၢပကမၤလိအီၤန့ၣ်မ့ၢ်ဝဲဒၣ် ဘှီက့ၤနသးဘၣ်ဆၢဘၣ်ကတီၢ် ဒ်သိးယွၤသူနၤကသ့န့ၣ်တက့ၢ်. ဘှီက့ၤနသးဘၣ်ဆၢဘၣ်ကတီၢ် ဒ်သိးယွၤသူနၤကသ့န့ၣ်တက့ၢ်. တၢ်လၢယၤန့ၣ် ယအဲၣ်တၢ်သးဝံၣ်ကစီဒီဘၣ်ဆၣ်သနာ်က့န့ၣ် တၢ်သးဝံၣ်လၢ မ့မ့ၢ်ဘၣ်ဃးလၢ love song န့ၣ် အခီၣ်ထံးဒီးတုၤလၢအကတၢၢ်န့ၣ် ယသးတဘၣ်နီတယုၢ်ဘၣ်. ဖဲလၢပမ့ၢ်အိၣ်လၢသဝီန့ၣ် တၢ်ဖျီမ့ၢ်အိၣ်တဖျီဒီးပှၤမၤမူသးဖှံ ဘျီဒုးဝဲပဟံၣ်ယၤန့ၣ် ဘူးဒီးကၠိဘါယွၤစိာ်ဒီး ကအိၣ်ဒံးဒီးညါတဘှီဟံၣ်, မ်ပှၤမ့ၢ်သးစၢ်မ့ၢ်န့ၣ် ပှၤကိးထီၣ်လီၤပှၤကိးဘျီဒဲးလီၤ. ပှၤမ့ၢ်ကိးထီၣ်ပှၤန့ၣ်ဒီးတၢ်လဲၤပစီန့ၣ် နသးဝံၣ်အီၤတဘၣ်န့ၣ် ဖးနးဖိညါ, ဘျီဒုးန့ၣ် ပှၤသ့ၣ်ညါလံ, တၢ်ဆိၣ်ဂ့ၤအါမ့ၢ်သီၣ်ထီၣ်န့ၣ်မ့ၢ်လီၤယၤလီၤ. တၢ်ဖျီတဘျီဂ့ၤ တဘျီဂ့ၤ မ့ၢ်တုၤလၢမူသးဖှံ ပှၤမ့ၢ်သးစၢ်မ့ၢ်န့ၣ် တၢ်ဆိၣ်ဂ့ၤအါသီၣ်ထီၣ်လံ. ဒီးဖဲန့ၣ်အဆၢကတီၢ်န့ၣ် ဖဲလၢယကတဲာ်ကတီၤတၢ်သးဝံၣ် တၢ်ကစီၣ်တယုၢ်အံၤအဆၢကတီၢ်န့ၣ် တၢ်သးဝံၣ်နုာ်လီၤလၢယပူၤလၢအမ့ၢ်ဝဲဒၣ် ပှၤသးဝံၣ်ဒီးစဲးနီၤလၢအမ့ၢ်ဝဲဒၣ် မျိုးကြီးနီၤ, မျိုးကြီးတၢ်သးဝံၣ်တဲဝဲဒၣ်ဒီး နင်ရယ်ငါရယ် အခုတလောထဲနီၤ အဆင်မပြေတာတွေ သိပ်များတယ်. ဘျီဒုးလၢအခိၣ်ရဲၣ်ဖိတခါန့ၣ်တဲဝဲဒၣ်ဒီး အချိန်မီသာ ပြင်ဆင်ခွင့်မရှိခဲ့ရင် သွားပြီ. မ့ၢ်တသွားဘၣ်န့ၣ်ဝ့လီၤ. လံာ်သးဝံၣ်တယုၢ်အံၤ ပမ့ၢ်ကနၣ်အီၤဒ်သိးလၢ မ့ၢ်ဘၣ်ဃးလၢနီၢ်ခိ ဘၣ်ဃးလၢတၢ်အဲၣ်တကပၤဂ့ၤ ပှၤဒီတၢ်အဲၣ်တီ မ့ၢ်တနၢ်ပၢၢ်လီၤအသးဘၣ်ဖုန့ၣ်နီၤ, ဒ်ပတၢ်သးဝံၣ်ဖိတယုၢ်တဲပှၤလီၤနီၤ, ပဘှီက့ၤပသးမ့ၢ်တဘၣ်ဆၢဘၣ်ကတီၢ်ဒ်န့ၣ်လွဲလံ. သနာ်က့ဒီးဟါဒီးကတီၢ်နၣ်ရံၣ်ခဲဒုဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢနီၢ်သးတကပၤအဂီၢ် လၢပတၢ်ရ့လိာ်ဘၣ်ထွဲဒီးကစၢ်ယွၤ ပမ့ၢ်တဘှီက့ၤပသးဘၣ်ဆၢဘၣ်ကတီၢ်ဒုး နတၢ်အဲၣ်တီမ့ၢ်ပာ်တ့ၢ်နၤ နအတၢ်တအိၣ်ဘၣ် လၢဟီၣ်ခိၣ်ချၢန့ၣ်, ဘၣ်ဆၣ်သနာ်က့ဒီး ကစၢ်ယွၤမ့ၢ်ပာ်တ့ၢ်နၤဒုး တစိၤသးလီၤနီၤ. အဃိသတးဒီးမုၢ်ဟါဒီးကတီၢ်နၣ်ရံၣ်ခဲအံၤန့ၣ် ပဝဲသူၣ်စၢ်သးဘီၣ်သ့ၣ်တဖၣ်န့ၣ် တၢ်ဆၢကတီၢ်တၢ်ခွဲးတၢ်ယာ်န့ၣ် တစိၤသးန့ၣ်ထဲတဘျီလီၤ. ပတဒိးန့ၢ်ဘၣ်အီၤခံဘျီဘၣ်. နအဲၣ်ဒိးသးစၢ်ခံဘျီနာ်က့ နသးစၢ်က့ၤတန့ၢ်လၢၤဘၣ်. ခဲအံၤ တဘျီတခီၣ်န့ၣ် ပဆိကမိၣ်လီၤဒၣ်ပသးလၢပဖိသၣ်လီၤ. သနာ်က့န့ၣ် နအဲၣ်ဒိးက့ၤဖိသၣ် နဖိသၣ်တန့ၢ်ဘၣ်. နတုၤဃီၤလၢသးစၢ်မးန့ၣ် လၢသးစၢ်လၢအပှၢ်သံအကတီၢ်လံ. အဃိသတးန့ၣ် အလီၢ်အိၣ်စ့ၢ်ကီးလၢပှၤဒီးကစၢ်ယွၤန့ၣ် လၢပနီၢ်ခိဒုဒီး ပသးနံၣ်အလါဒုးပှၢ်ထီၣ်ပှၢ်ထီၣ်လီၤ. မ့မ့ၢ်လၢပတၢ်ဘၣ်ထွဲဒီးကစၢ်ယွၤအီၤပှၢ်ထီၣ်တပှၢ်ထီၣ်န့ၣ်တခါဒုး အလီၢ်အိၣ်လၢပဝဲသ့ၣ်တဖၣ်ပဘၣ် ဆါစံးလီၤက့ၤပသးစ့ၢ်ကီးန့ၣ်လီၤ. ပှၤကွဲးတၢ်တဂၤန့ၣ်တဲဝဲဒၣ် သရၣ်လၢအမ့ၢ်ဟီတရါန့ၣ် တဘျီတခီၣ်န့ၣ် အတၢ်မ့ၢ်ဘၣ်ထွဲဒီးပှၤန့ၣ် ပတဲလၢအီၤသရၣ်တဂၤဃီအံၤဒုဒီး အိၣ်ဒၣ်အတဲယွဲၢ်ယၤ, အိၣ်ဒၣ်အတဲစီယၤလီၤ. ဘၣ်ဆၣ်သနာ်က့တကဲတကဲလၢ ကစၢ်ယွၤမ့ၢ်ကတိၤတၢ်ဒီးပှၤန့ၣ် ပတနၢ်ဟူလၢၤဘၣ်. သရၣ်မ့ၢ်ဟီတရါ သရၣ်မ့ၢ်တဲတၢ်န့ၣ် ပတဲလၢအတဲပှၤ သရၣ်မုၣ်တဂၤဂၤဂ့ၤ, သနာ်က့ကစၢ်ယွၤမ့ၢ်ကတိၤတၢ်ဒီးပှၤဒုဒီး တဘၣ်တဲလၢ ပကသ့ၣ်ညါတဂ့ၤ, ပမ့ၢ်သ့ၣ်ညါနီၢ်စၢ်သနာ်က့န့ၣ် ပတပာ်သ့ၣ်ညါပသးဘၣ်. အဝဲအံၤမ့ၢ်ဝဲဒၣ်တၢ်တမံၤလၢပဘၣ်ပာ်သူၣ်ပာ်သးက့ၤလီၤ. ဒ်သိးမဟါကဖဲပမၤလိ Bible study ဒီး ပပၢ်သရၣ်ဒိၣ်တဲဝဲဒၣ်ဝံၤလံ တဘျီတခီၣ်ဒီး ပဃ့ဒၣ်တၢ်ဒ်ပမ့ၢ်ပှၤကညီအသိးနီၤ, ပဃ့တၢ်ဒ်သိးလီၤပအဲၣ်ဒိးဃ့လီၤ. ပဃ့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 ဝံၤဒီး ပဟးလီၤ ပတကနၣ်လၢကစၢ်ယွၤကစံးဆၢပှၤဘၣ်. ပတၢ်သးဝံၣ်ဖိမုၣ်ကၢၢ်လၢပသးဝံၣ်အီၤန့ၣ် ပဝဲပှၤဒ်ပမ့ၢ်ဟီၣ်ခိၣ်ကစၢ်ယွၤန့ၣ်မ့ၢ်ပှၤတ့တၢ်လီၤ. တဘျီတခီၣ်န့ၣ် ပတၢ်န့ၣ်လဲၤဘျီဘၣ်က့ၤကစၢ်ယွၤန့ၣ် ကဲထီၣ်လၢဟီၣ်ခိၣ်ဒီးပတ့က့ၤအီၤ, လၢတၢ်လၢပသးလီၤန့ၣ် ပဃ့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 ဝံၤဒီးပဟးလီၤ. ပတဒိကနၣ်လၢၤလၢကစၢ်ယွၤန့ၣ် ကစံးဆၢပှၤန့ၣ် အဆၢကတီၢ်န့ၣ် ပတဒိကနၣ်လၢၤဘၣ်. အဃိသတးန့ၣ် အလီၢ်အိၣ်ဝဲဒၣ်လၢပကဘၣ်ခံကွၢ်စီၤကွၢ်လီၤက့ၤပသး, ဒီးဖဲလၢအဆၢကတီၢ်အိၣ်အဆၢကတီၢ်န့ၣ် ပကဘၣ်ဘှီက့ၤစ့ၢ်ကီးပသးန့ၣ်လီၤ. အဃိသတးန့ၣ် ပသ့ၣ်ညါလီၤ ပကဘၣ်ဘှီက့ၤပသးလီၤ. သနာ်က့ဒီးတၢ်လၢပှၤဟီၣ်ပှဲၤပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ထီဘိတဘိယူၢ်ဃီန့ၣ် တၢ်လၢအမၤသးဒီးပှၤတၢ်မနုၤလဲၣ်န့ၣ် ပဟ့ၣ်ဝဲဒၣ်အကြောင်းပြချက် ဒ်သိးမ့ၢ်စ့ၢ်ကီးပပၢ်သရၣ်ဝဲဒ်ဒီး ဟ့ၣ်ဂံၢ်ဟ့ၣ်ဘါတ့ၢ်လံပှၤတဲပှၤဘၣ်ဃးလၢနီၢ်အံၣ်အုဒီးစီၤအၤဒၣ်အဂ့ၢ်, သရၣ်တဂၤတဲဝဲဒၣ်ဒီး အဝဲဟ့ၣ်ဒၣ်တၢ်မၤလိတခါဒီးသံကွၢ်ဝဲဒၣ်, တဲဝဲဒၣ်ဒီး တချုးလၢ မုၣ်ကီၤလံၢ်န့ၣ် ဟဲလံပစီဒ်နီၢ်အံၣ်အုဒီးစီၤအၤဒၣ်အဆၢကတီၢ်န့ၣ်ဒီး နီၢ်အံၣ်အုဒီးစီၤအၤဒၣ်န့ၣ် အဝဲသ့ၣ်ဒိကနၣ်အီၤကစၢ်ယွၤအကလုၢ်ကစီဒီဧါနီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤသးစၢ်ဖိ အဝဲမၤတၢ်စးပ့ၤဟီပျီဝဲလၢ ဘၣ်ဃးလၢ တၢ်ခရံာ်ဖိသ့ၣ်တကပၤနီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤသးစၢ်သ့ၣ်တဖၣ်န့ၣ် စံးဆၢဝဲအါဂၤလီၤတဲဒၣ် အဝဲသ့ၣ်တဖၣ်န့ၣ် ဒိကနၣ်ကစၢ်ယွၤအကလုၢ်လီၤနီၤ. တချုးလၢ မုၣ်ကီၤလံၢ်ဟဲဒံးအခါန့ၣ် ဖဲန့ၣ်အဆၢကတီၢ်န့ၣ် သရၣ်န့ၣ်က့ၤသံကွၢ်အီၤ ဘၣ်မနုၤအဃိလၢ နီၢ်အံၣ်အုဒီးစီၤအၤဒၣ်န့ၣ် ဒိကနၣ်ဝဲဒၣ်ကစၢ်ယွၤအကလုၢ်လဲၣ်. ဖဲန့ၣ်အဆၢကတီၢ် ပှၤသးစၢ်သ့ၣ်တဖၣ်ဒ်အိၣ်အါမးဒီးတဲဒၣ်လီၤန့ၣ် တနီၤနီၤတဲလၢပျံၤဝဲအဃိ ပာ်ကဲဝဲအဃိလီၤ. ဘၣ်ဆၣ်ဒီးသရၣ်န့ၣ်တဲအီၤ တမ့ၢ်ဘၣ်. မ့ၢ်လၢကဒိကနၣ်ဝဲစံးယၤမတၤမးတအိၣ်ဘၣ်အဃိ သရၣ်န့ၣ်ဒိကနၣ်ဝဲဒၣ်ကစၢ်ယွၤအကလုၢ်လီၤ. အဃိသရၣ်န့ၣ် ပသုတမ့ၢ်ပှၤဒ်န့ၣ်တဂ့ၤ. ဖဲလၢအဆၢကတီၢ်လၢပမ့ၢ်ဘၣ်ဘှီပသးအဆၢကတီၢ်ဒီး ပကဘှီက့ၤပသးမ့ၢ်အဂ့ၢ်ဒ်လဲၣ်န့ၣ် နီၢ်အံၣ်အုန့ၣ် အဝဲဟံးထီၣ်ဝဲဒၣ်သ့ၣ်သၣ်န့ၣ် ဘၣ်သ့ၣ်သ့ၣ်လီၤဘၣ်နီၤ. ပဆိကမိၣ်ဒီး အဝၤဒုးကတဲအီၤတဘၣ်အီၣ်တဂ့ၤ. အဝဲန့ၣ်ကစၢ်ယွၤတဲဝဲဒၣ်ပတဘၣ်အီၣ်ဘၣ်. ပမ့ၢ်အီၣ်န့ၣ်သံဒီးပကသံလီၤ. အဝဲန့ၣ်ကစၢ်ယွၤတဲပှၤလံ. အဝဲန့ၣ်တၢ်ဆၢကတီၢ်အိၣ်ဒံးလၢကဘှီအသးဒံး သနာ်က့ဒီး ခီဖျိတဘှီအသးဘၣ်အဃိသတးဒီး ဒီဒူၣ်ဒီထၢနုာ်လီၤလၢ မုၣ်ကီၤလံၢ်တၢ်လ့ပစီပူၤစ့ၢ်ကီးန့ၣ်လီၤ. ဒီးလၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ်လၢ ပှၤလၢအဝဲသ့ၣ်တဖၣ် တၢ်လၢပှၤကညီဒ်န့ၣ် တပူၤဖျဲးဒီးတၢ်ကမၣ်နီတဂၤဘၣ်န့ၣ်နီၤ. ဘၣ်ဆၣ်သနာ်က့ဒီး ထဲတမံၤပကဘၣ်မ့ၢ်ပှၤသ့ၣ်တဖၣ်လၢဘှီပသးလီၤ. လံာ်စီဆှံအပူၤန့ၣ်နီၤ ပှၤအိၣ်ဝဲဒၣ်အါမးလၢအဲၣ်ကစၢ်ပျံၤကစၢ်, ဒီးမၤကစၢ်ယွၤအတၢ်မၤ, ဒီးမၤကမၣ်တၢ်စ့ၢ်ကီးအိၣ်, ဒီးတနီၤဒုဒီး ဘှီက့ၤအသးအဃိသတးဒီးကစၢ်ယွၤသူအီၤသ့. ဘၣ်ဆၣ်သနာ်က့ ပှၤအိၣ်ဝဲဒၣ်တနီၤ လၢတဘှီက့ၤဝဲဒၣ်အသးဘၣ်ဒီး အတၢ်အိၣ်မူန့ၣ် ဘၣ်တုၤဝဲဒၣ်လၢတၢ်ဟးဂီၤစ့ၢ်ကီးန့ၣ်လီၤ. အဃိသတးဒီးပှၤတၢတဂၤအဂ့ၢ်န့ၣ် ပသးအိၣ်မၤလိမတၤလဲၣ်န့ၣ် မ့ၢ်ဝဲဒၣ် စီၤပၤယိၤၡံယၤစ့ၢ်ကီးန့ၣ်လီၤ. ပှၤတၢတဂၤလၢပသးအိၣ်မၤလိအဂ့ၢ်န့ၣ် မ့ၢ်ဝဲဒၣ် စီၤပၤယိၤၡံယၤန့ၣ်လီၤ. အဝဲပကထံၣ်ဘၣ်ဒၣ်အဂ့ၢ်န့ၣ် အိၣ်ဖျါဒၣ်ဖဲ လံာ်ခံကွဲးနီၣ်တၢ်အဆၢဒိၣ် 34 ဖဲန့ၣ် တၢ်လၢစီၤပၤယိၤၡံယၤန့ၣ် လံာ်စီဆှံတၢ်မ့ၢ်တၢ်တီပာ်ဖျါဒၣ်ဖဲလၢလံာ်ခံကွဲးနီၣ်တၢ် အဆၢဒိၣ် 34 ဖဲန့ၣ် ဒီတဆၢဒိၣ်န့ၣ် ပမ့ၢ်ဖးန့ၣ် ပကထံၣ်ဘၣ် အဝဲအဂ့ၢ် လၢဖဲလၢအဝဲနီၢ်ကစၢ်ဒၣ်ဝဲန့ၣ် ကဲစီၤပၤအဆၢကတီၢ်န့ၣ် အသးအိၣ်ဝဲဒၣ် 8 နံၣ်, ဒီးဖဲလၢ အဝဲကဲစီၤပၤပှဲၤထီၣ် 8 နံၣ်အဆၢကတီၢ်န့ၣ် မ့ၢ်ပှၤတဂၤ လၢမၤဂ့ၤထီၣ်က့ၤဝဲဒၣ် တၢ်ဘူၣ်တၢ်ဘါလီၤသ့ၣ်တဖၣ်. ပမ့ၢ်ဘၣ်တဲန့ၣ် ဆၢကတီၢ်ဖဲန့ၣ် ကမ့ၢ်လၢ ဆယ်ကျော်သက် နှစ်ဆယ်ကျော် ဒ်သိးပှၤယွဲၢ်လီၤ. သနာ်က့န့ၣ် အဝဲမ့ၢ်ပှၤတဂၤလၢအဲၣ်ယွၤပျံၤယွၤ ပာ်ဒိၣ်ယွၤတကးဒံးဘၣ်န့ၣ်နီၤ, လၢအစိၤအဆၢကတီၢ်ဒ်အမ့ၢ်ခိၣ်နၢ်တဂၤအသိးန့ၣ် မၤဂ့ၤထီၣ်က့ၤဒၣ်တၢ်ဘူၣ်တၢ်ဘါလီၤ. မ့ၢ်အဂ့ၢ်ဒ်လဲၣ်န့ၣ် ဖဲန့ၣ်အဆၢကတီၢ်န့ၣ် အိၣ်ဒၣ်ထဲပှၤဘါတၢ်ဂီၤတၢ်ဖှီၣ်သ့ၣ်တဖၣ်အလီၢ်အဃိသတးန့ၣ် အဝဲန့ၣ်မၤဟးဂီၤဝဲ ဘၣ်ဒီးန့ၣ် မၤကဆှဲကဆှီထီၣ်က့ၤတၢ်ဘူၣ်တၢ်ဘါအလီၢ်. ဒီးဖဲန့ၣ် ပမ့ၢ်ဖးန့ၣ် ပကထံၣ်ဘၣ်က့ၤလၢ ဖဲလၢအဝဲအစိၤဖဲန့ၣ်န့ၣ် ဘၣ်တၢ်ထံၣ်န့ၢ်ဝဲဒၣ်လံာ်မိၤၡ့အထူ, လံာ်ထူလၢအမ့ၢ်ဝဲဒၣ် လံာ်စီဆှံ, ဒီးပကထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲကတဲာ်ကတီၤက့ၤဝဲဒၣ် ဃုာ်ဒီးယွၤအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်န့ၣ် ဖဲလၢအဝဲန့ၣ်မၤဝဲဒၣ် မၤဂ့ၤထီၣ်က့ၤဝဲဒၣ်တၢ်ဘူၣ်တၢ်ဘါအလီၢ်သ့ၣ်တဖၣ်တကးဒံးဘၣ်ဒီး ပကမ့ၢ်ကွၢ်ဖဲလံာ်ခံကွဲးနီၣ်တၢ်အဆၢဒိၣ် 35 အဆၢဖိ 18 ဖဲန့ၣ်န့ၣ် လံာ်စီဆှံတၢ်မ့ၢ်တၢ်တီပာ်ဖျါဒၣ်လၢ ဘူၣ်လၢစီၤပၤတမၤဘူးဝဲဒၣ်နီတခါန့ၣ် အဝဲမၤဝဲဒၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်လၢ လံာ်ခံကွဲးနီၣ်တၢ်အဆၢဒိၣ် 35 အဆၢဖိ 18 န့ၣ်တဲဝဲဒၣ်, ဒီးလၢဝံၡမူၤအ့လးအမုၢ်နံၤလံၤလံၤန့ၣ် တမၤဘၣ်ဘူၣ်လဲၤကပာ်ဒ်န့ၣ်အသိးဘၣ်. ဒီးဘူၣ်လဲၤကပာ်လၢစီၤပၤယိၤၡံယၤ, ဒီးပှၤလုၢ်တၢ်အဒိၣ်, ဒီးပှၤလ့ၤဝံဖိ, ဒီးကယဲၢ်ပှၤယူဒၤဖိဒီးအံၣ်စရ့လးဖိလၢအအိၣ်ဝဲ, ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤသ့ၣ်တဖၣ် မၤဝဲန့ၣ်, အံၣ်စရ့လးအစီၤပၤတမၤဘူၣ်လဲၤကပာ်ဒ်န့ၣ်အသိးနီတဂၤဘၣ်. အဝဲအံၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ပာ်ဖျါန့ၢ်ပှၤလၢအဝဲမ့ၢ်ပှၤတဂၤ လၢမၤတၢ်ဘၣ်ကစၢ်ယွၤအသး, လုၢ်တၢ်လုၢ်လၢကစၢ်ယွၤအဂီၢ်န့ၣ်လီၤ. ပမ့ၢ်ကွၢ်အတၢ်အိၣ်မူတၢတပတီၢ်ဒုဒီး မ့ၢ်တၢ်လၢ အလဲၤဝဲဒၣ်ဒ်ကစၢ်ယွၤအတၢ်သိၣ်ကစၢ်ယွၤအတၢ်နဲၣ်ကျဲအသိးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ဖဲန့ၣ်ပကထံၣ်ဘၣ် အဆၢဖိ 20 ဖဲန့ၣ်ဟဲပၢၢ်ထီၣ်လံ. အဆၢဖိ 20 ဖဲန့ၣ်န့ၣ် တၢ်စံးဝဲဒၣ်လၢအဝဲမၤဝဲဒၣ်ဘူၣ်သ့ၣ်တဖၣ်ဒ်အံၤဝံၤအဆၢကတီၢ်န့ၣ်, အဲၤကူပတူးအစီၤပၤလၢအမ့ၢ်ဝဲဒၣ်စီၤပၤနကိၤန့ၣ် အဝဲန့ၣ်သးကလဲၤဒုးဝဲဒၣ်တၢ်ဒီး သးကလဲၤဒုးဝဲဒၣ်တၢ်လၢကၤကမ့ၤ, ဒီးဖဲလၢအဝဲမ့ၢ်လဲၤဒုးတၢ်အဆၢကတီၢ်န့ၣ် ကဘၣ်ဟဲခီဂာ်ဘၣ်စ့ၢ်ကီးဝဲဒၣ် စီၤပၤယိၤၡံယၤအိၣ်တၢ်လီၢ်ဒ်အမ့ၢ်ဝဲဒၣ်ကီၢ်ယူဒၤဖဲန့ၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် စီၤပၤန့ၣ် ခီဖျိလၢအဝဲကဟဲဝးန့ၢ်ဝဲဒၣ်လၢကီၢ်ယူဒၤအဃိသတးဒီး စီၤပၤယိၤၡံယၤန့ၣ်လဲၤတြီအီၤ ဒ်သိးအတၢ်သုတလဲၤနုာ် တၢ်သုတလဲၤလၢ သုတလဲၤဒုးတၢ်တဂ့ၤန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပမ့ၢ်ကွၢ်က့ၤ အဲၤကူပတူးအစီၤပၤလၢစီၤပၤဖၤရိၤနကိးန့ၣ်တဲဝဲဒၣ်ဒီး တၢ်ဒုးတဘျီညါအံၤန့ၣ် တမ့ၢ်သးဟဲဒုးတၢ်ဒီးနၤဘၣ်. မ့ၢ်ဝဲဒၣ်ကစၢ်ယွၤမၢဝဲဒၣ်သးလဲၤဒုးတၢ်လၢ ကၤကမ့ၤဖဲန့ၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်တၢ်မၤလိာ်လၢကစၢ်ယွၤမၤလိာ်သးလီၤ. တဘၣ်တြီယၤတဂ့ၤ, မ့ၢ်ကစၢ်ယွၤအတၢ်မၤလိာ်အဃိသတး ဒီးဖဲန့ၣ်အဆၢကတီၢ်န့ၣ် ပမ့ၢ်ဘၣ်တဲလၢဖုၣ်န့ၣ် စီၤပၤလၢအမ့ၢ်ဝဲဒၣ်စီၤပၤယိၤၡံယၤန့ၣ်တြီဝဲဒၣ်တန့ၢ်ဘၣ်ဒီး ပမ့ၢ်ဘၣ်တဲလၢဖုၣ်ဒီး လဲၤဝဲဒၣ်လီၤ. ဒီးလဲၤဝဲဒၣ်လၢခံန့ၣ် စီၤပၤယိၤၡံယၤန့ၣ် အဝဲန့ၣ် မၤယိးဖျဲးဝဲဒၣ်အသး, မၤယိးဖျဲးဝဲဒၣ်အသးဒီးလဲၤလၢတၢ်ဒုးအကျါ, လဲၤဒုးစ့ၢ်ကီးတၢ်ဒီး ပှၤခးဘၣ်အီၤဒီးသံဝဲဒၣ်န့ၣ်လီၤ. ပမ့ၢ်ဘၣ်ကွၢ်က့ၤအတၢ်အိၣ်မူဒီတကတီၢ်ညါန့ၣ် အဝဲန့ၣ်မ့ၢ်ပှၤတဂၤ လၢဒိကနၣ်တ့ၢ်လံကစၢ်ယွၤအကလုၢ်, ဒီးဒ်န့ၣ်အသိးမ့ၢ်စ့ၢ်ကီးပှၤတဂၤ လၢ လူၤဝဲဒၣ်တၢ်ဘၣ်ကစၢ်ယွၤအသးလံ. သနာ်က့ဒီးလၢကတၢၢ်ခံဖိတစဲးန့ၣ် ခီဖျိလၢတဒိကနၣ်ဘၣ်ကစၢ်ယွၤအကလုၢ်လၢဟဲခီဖျိအသးလၢ စီၤပၤလၢအမ့ၢ်ဝဲဒၣ်အဲၤကူပတူးအစီၤပၤအဃိသတးဒီး အဝဲအတၢ်အိၣ်မူန့ၣ် ဘၣ်တုၤဝဲဒၣ်လၢတၢ်ဟးဂူာ်ဟးဂီၤလၢတၢ်သံတၢ်ပှၢ်စ့ၢ်ကီးန့ၣ်လီၤ. အဃိသတးဒီးပမ့ၢ်ဘၣ်ကွၢ်က့ၤ ဖဲလၢမုၢ်ကၢၢ်န့ၣ် ဘၣ်မနုၤအဃိသတးလၢ အဝဲန့ၣ်ကဘၣ်လဲၤတြီဝဲဒၣ် ပှၤအဲၤကူပတူးဖိလၢကဟဲဒုးတၢ်လဲၣ်န့ၣ် ပကထံၣ်ဘၣ်က့ၤ တၢ်လၢအၡူၢ်အဘီအမုၢ်န့ၣ် ဖဲလၢ ဘၤဘူၤလုၢ်ဒိၣ်စိဒိၣ်ကမီၤအဆၢကတီၢ်န့ၣ် အဝဲသ့ၣ်တဖၣ်ဒုဒီးအဂံၢ်စၢ်လီၤဝဲဒၣ်လံ. ဒီးဖဲန့ၣ်အဆၢကတီၢ်ခီဖျိလၢ ထံကီၢ်တၢ်အိၣ်သးအဃိဒီး အဝဲသ့ၣ်တဖၣ်အဂံၢ်စၢ်လီၤလံအဃိသတးဒီး ပမ့ၢ်တဲလၢပနၢ်ပၢၢ်ညီန့ၣ် အဝဲသ့ၣ်တဖၣ်န့ၣ် က့ၤဒီသိၣ်ဒီမှံၤက့ၤဝဲဒၣ်ဒီး အဲၤကူပတူး, ဒီးခီဖျိလၢအဝဲသ့ၣ်ခံဖုန့ၣ် ဒီသိၣ်ဒီမှံၤဝဲဒၣ်အဃိသတးဒီး လၢန့ၣ်တကပၤန့ၣ် ပမ့ၢ်ဘၣ်ကွၢ်က့ၤ အဲၤကူပတူးန့ၣ်ဘၣ်ယိၣ်ဝဲဒၣ်လၢ ဘၤဘူၤလုၢ်န့ၣ် အဝဲသ့ၣ်တဖၣ်န့ၣ် အဘီအမုၢ်မုၢ်ဒိၣ်ထီၣ်ဘျီဒ်န့ၣ် ခဲက အဒိဘၣ်ဖုးအၡူၢ်အဂ့ၢ်မံလီၤစၢ်န့ၣ် အဝဲသ့ၣ်တဖၣ်န့ၣ် အတၢ်ကဟဲမၤပျံၤမၤဖုးအီၤအဃိသတးဒီး ကဘၣ်လဲၤဒုးဆူဝဲဒၣ်. ဒီးဖဲန့ၣ်အဆၢကတီၢ်န့ၣ် တကပၤန့ၣ် စီၤပၤယိၤၡံယၤစ့ၢ်ကီးန့ၣ် အဝဲန့ၣ်ဒီသိၣ်ဒီမှံၤဝဲဒၣ်ဒီး ဘၤဘူၤလုၢ်အဃိသတးန့ၣ် အဝဲတဟ့ၣ်ဝဲဒၣ်တၢ်ပျဲဘၣ်. သနာ်က့ဒီးပမ့ၢ်ဘၣ်ကွၢ်က့ၤ စီၤပၤလၢအမ့ၢ်ဝဲဒၣ်အဲၤကူပတူးအစီၤပၤအတၢ်ဟဲအံၤန့ၣ် အဝဲမ့ၢ်ဝဲဒၣ်ကစၢ်ယွၤအကလုၢ်အဃိသတးဒီးဟဲဝဲလီၤ. ခီဖျိလၢစီၤပၤယိၤၡံယၤအနီၢ်ကစၢ်ဒၣ်ဝဲန့ၣ် ပကတဲတ့ၢ်မးလၢတဒိကနၣ်ဝဲဒၣ် ကစၢ်ယွၤအကလုၢ်ဘၣ်အဃိသတးဒီး အတၢ်အိၣ်မူန့ၣ်ဘၣ်တုၤဝဲဒၣ်လၢတၢ်သံတၢ်ပှၢ်န့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤ ဖဲလၢပှၤတဲအီၤဒ်န့ၣ်အဆၢကတီၢ်န့ၣ် မ့ၢ်ပီၢ်ယၢ်လီၤက့ၤအသးန့ၣ် ချုးဆၢချုးကတီၢ်လီၤ. တၢ်ပှၤတဟဲဒုးနၤဘၣ်အိၣ်ဒၣ် ပှၤကလဲၤဒုးလၢတၢ်အဂၤလီၤန့ၣ် သနာ်က့အဝဲအနီၢ်ကစၢ်ဒၣ်ဝဲတပီၢ်ယၢ်လီၤက့ၤအသးအမဲာ်ညါန့ၣ် ထီဒါဘၣ်ဝဲဒၣ်ကစၢ်ယွၤအတၢ်ကတိၤအဃိသတးဒီး အတၢ်အိၣ်မူန့ၣ်ဘၣ်တုၤလၢတၢ်ဟးဂီၤန့ၣ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပူၤဒုဒီး ပမၤတၢ်ကမၣ်ကအိၣ်လီၤ. ဘၣ်ဆၣ်သနာ်က့ ခီဖျိလၢပမၤတၢ်ကမၣ်အံၤန့ၣ် ပမ့ၢ်တပီၢ်ယၢ်လီၤက့ၤပသးဘၣ်ဒီး ပမ့ၢ်ဆဲးလဲၤဒၣ်ဒ်ပတၢ်ဘၣ်ပသးအသိးန့ၣ် ပတၢ်အိၣ်မူဒီးကတုၤလၢတၢ်ဟးဂီၤသပှၢ်ကတၢၢ်. အဝဲအံၤမ့ၢ်ဝဲဒၣ် စီၤပၤယိၤၡံယၤအနီၢ်ကစၢ်ဒၣ်ဝဲအတၢ်ဒုးနဲၣ်တ့ၢ်ပှၤလၢအတၢ်အိၣ်မူစ့ၢ်ကီးန့ၣ်လီၤ. ဒီးပှၤခံဂၤတဂၤလၢပသးအိၣ်မၤလိန့ၣ် မ့ၢ်ဝဲဒၣ် စီၤပၤစီၤဒၤဝံးန့ၣ်လီၤ. အဝဲန့ၣ်ပကထံၣ်ဘၣ်ဝဲဒၣ်ဖဲလံာ်တၢကွဲးနီၣ်တၢ်အဆၢဒိၣ် 21 အဆၢဖိ 1 ဖဲန့ၣ်, လံာ်တၢကွဲးနီၣ်တၢ်အဆၢဒိၣ် 21 အဆၢဖိ 1 ဖဲန့ၣ် ပကထံၣ်ဘၣ်လၢ တၢ်လၢစီၤပၤစီၤဒၤဝံးန့ၣ် အဝဲ ပနၢ်ဟူဘၣ်မ့ၢ်ပှၤတဂၤလၢအိၣ်ဒီးတၢ်သူၣ်ဒူသးဒူ, တကးဒံးဘၣ်မ့ၢ်ပှၤတဂၤလၢအဲၣ်ယွၤပျံၤယွၤပာ်ဒိၣ်ယွၤ သနာ်က့ဒီးဒ်အမ့ၢ်ဝဲဒၣ်ဟီၣ်ခိၣ်အသိးန့ၣ် အဝဲစ့ၢ်ကီးတၢ်ဆၢကတီၢ်လၢအလီၤဃံၤအကတီၢ်စ့ၢ်ကီးအိၣ်ဝဲဒၣ်လီၤ. သနာ်က့န့ၣ် မ့ၢ်ပှၤတဂၤ လၢဘှီက့ၤအသးချုးဆၢချုးကတီၢ်အဃိသတးဒီး ပထံၣ်ဘၣ်လၢအဝဲအတၢ်အိၣ်မူန့ၣ် ကစၢ်ယွၤသူအီၤလီၤလိၢ်လီၤလးဝဲဒၣ်ဒိၣ်မးန့ၣ်လီၤ. အဝဲလၢအတၢ်မၤဒၣ်တၢ်ကမၣ်အါမံၤအကျါတမံၤန့ၣ် ပကထံၣ်ဘၣ်ဝဲဒၣ်ဖဲ လံာ်တၢကွဲးနီၣ်တၢ်အဆၢဒိၣ် 21 ဖဲန့ၣ် တၢ်ဂ့ၢ်တၢ်ကျိၤန့ၣ်ပာ်ဖျါန့ၢ်ပှၤလၢ မုၣ်ကီၤလံၢ်ဒုဒီးထိၣ်ဂဲၤဝဲဒၣ် စီၤဒၤဝံးအသး, ဒီးပမ့ၢ်ဘၣ်ကွၢ်က့ၤပှၤကွဲးလံာ်တဂၤန့ၣ်တဲဝဲဒၣ်လၢ ခီဖျိလၢကစၢ်ယွၤန့ၣ်ဟ့ၣ်ဝဲဒၣ်တၢ်ပျဲလၢမုၣ်ကီၤလံၢ်န့ၣ် ကမၤကွၢ်ဝဲဒၣ်စီၤဒၤဝံးန့ၣ်လီၤ. မၤကွၢ်ဝဲဒၣ်လၢတၢ်ဂ့ၢ်ဒ်လဲၣ်န့ၣ် ပကထံၣ်ဘၣ်လၢစီၤဒၤဝံးန့ၣ် ခီဖျိလၢအသုးမုၢ်သံၣ်ဘိသ့ၣ်တဖၣ် အပှၤဂီၢ်မုၢ်သ့ၣ်တဖၣ်အါထီၣ်ဘျီဒ်န့ၣ် မၤအသးလၢယၤတဖျၢၣ်န့ၣ် အဲၣ်ဒိးဒိၣ်စိလၢအပူၤ, ခီဖျိလၢယၤတဖျၢၣ်န့ၣ် အဲၣ်ဒိးဒိၣ်စိလၢအပူၤအဃိသတးန့ၣ် ပကထံၣ်ဘၣ်က့ၤ အဝဲတၢ်မၤကမၣ်လၢအမၤကမၣ်ဝဲန့ၣ် မ့ၢ်တၢ်မနုၤလဲၣ်န့ၣ် မၢဝဲဒၣ်ပှၤဂံၢ်ပှၤဂီၢ်မုၢ်သ့ၣ်တဖၣ် ဒီးတၢ်ခဲလၢာ်လၢ တုၤမ့ၢ်လၢယၤဒိၣ်စိဘျီန့ၣ် နၤဟါမၢ်လီၤန့ၣ် ယွၤစ့ၢ်ကီးဟါမၢ်လီၤ. အဃိသတးန့ၣ် ပမ့ၢ်ဘၣ်တဲလၢ ပနၢ်ပၢၢ်အီၤညီန့ၣ် မၢဒၣ်ပှၤထၢဒၣ်သကိးစ့, ဒီးဒ်န့ၣ်အဆၢကတီၢ်န့ၣ် အဝဲန့ၣ်သ့ၣ်ညါဝဲလံ, ခီဖျိယၤဒိၣ်စိအဃိသတးန့ၣ် မၤကမၣ်ဘၣ်လံတၢ်လံ. ဒီးဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်က့ၤလၢအဝဲန့ၣ် မ့ၢ်မၤကမၣ်တၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး လၢခံကတၢၢ်န့ၣ် အဝဲန့ၣ်မ့ၢ်ပှၤတဂၤ လၢပီၢ်ယၢ်လီၤက့ၤဝဲဒၣ်အသး ဖဲလၢမၤကမၣ်တၢ်အဆၢကတီၢ်န့ၣ် သ့ၣ်ညါဝဲဒၣ်တၢ်ကမၣ်တဘျီဃီလီၤ. ပကထံၣ်ဘၣ်ဒၣ်လၢအိၣ်ဖျါဒၣ်ဖဲ လံာ်တၢကွဲးနီၣ်တၢ်အဆၢဒိၣ် 21 အဆၢဖိ 8 န့ၣ် ပာ်ဖျါန့ၢ်ပှၤလၢ ဒီးစီၤဒၤဝံးစံးလၢယွၤ, ယမၤကမၣ်လံ, ယမၤကမၣ်လံဖးဒိၣ်လၢယမၤတၢ်န့ၣ်တဖၣ်အဃိ, ဒီးခဲကနံၣ်အံၤ ပျၢ်လၢ်နခ့နပှၤအတၢ်ဒဲးဘးတက့ၢ်. အဂ့ၢ်ဒ်အံၤ, ယမၤလံပှၤဟးဂီၤဖိအတၢ်ဒိၣ်ဒိၣ်ကလဲာ်လံ. စီၤဒၤဝံး ဒ်မ့ၢ်ဟီၣ်ခိၣ်တဂၤအသိးမၤကမၣ်တၢ်လီၤ. သနာ်က့လၢတၢ်ကမၣ်န့ၣ် တဘျီဃီန့ၣ် အဝဲန့ၣ်ဂဲၤဆၢထၢၣ်က့ၤဝဲ လၢတၢ်ဃ့ပျၢ်သးလၢကစၢ်ယွၤအအိၣ် တၢ်ဃ့ပီၢ်ယၢ်လီၤက့ၤသး, ဒီးပကထံၣ်ဘၣ်လၢအဝဲန့ၣ် လၢခံန့ၣ် ကစၢ်ယွၤသူအီၤလီၤဘီလီၤမုၢ်န့ၣ်လီၤ. ပကကွၢ်က့ၤပှၤခံဂၤအံၤအတၢ်အိၣ်မူ ပမၤလိအီၤလၢမုၢ်ဟါတကတီၢ်နၣ်ရံၣ်ခဲဒီး ကမ့ၢ်တၢ်ဆၢကတီၢ်လၢအဖုၣ်ကိာ်လီၤ. သနာ်က့ဒီး ပကအိၣ်မူထွဲအဂီၢ်ဒ်ဒီး မ့ၢ်တၢ်လၢအကီကတုၤဝဲဒၣ်ဒိၣ်မး. ပတၢ်မၤလိလၢဟါခီအံၤမ့ၢ်ကတၢၢ်ဒ်ဒီးအလီၢ်လၢ ပကဘၣ်စးထီၣ်က့ၤပတၢ်အိၣ်မူထွဲလီၤ. ပမ့ၢ်ဘၣ်ကွၢ်က့ၤပှၤတၢတဂၤအီၤဒ်ဒီး ဒ်ဟီၣ်ခိၣ်အသိးဒီးနကမၣ်သ့, သနာ်က့ဒီးခီဖျိလၢအဝဲနီၢ်ကစၢ်ဒၣ်ဝဲတဘှီက့ၤအသးအဃိသတးဒီး အတၢ်အိၣ်မူဒ်ဒီးတုၤလၢတၢ်ဟးဂီၤ ဒီးဒ်န့ၣ်အသိး ပမ့ၢ်ကွၢ်က့ၤပှၤခံဂၤတဂၤလၢအမ့ၢ်ဒၣ်စီၤပၤဒၤဝံးဒ်ဒီး ခီဖျိလၢအဝဲမ့ၢ်ပှၤတဂၤလၢဘှီက့ၤအသးဘၣ်ဆၢဘၣ်ကတီၢ်အဃိသတးဒီး ပထံၣ်ဘၣ်လၢကစၢ်ယွၤသူအီၤ လီၤဘီလီၤမုၢ်စ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤတၢ်လၢပဝဲသ့ၣ်တဖၣ်စ့ၢ်ကီးန့ၣ် ပတကမၣ်ဒ်တအိၣ်ဘၣ် ပကကမၣ်လီၤ. ဒ်သိးယနီၢ်ကစၢ်ဒၣ်ယဲလီၤ. အအံၤတတီၤတၢ်လၢယၤန့ၣ် မုၢ်ဆါခီန့ၣ် ယမ့ၢ်ဟးထဲလဲၣ်ထဲလဲၣ်ဘၣ်ဆၣ်သနာ်က့ မုၢ်နၤခီယမံမံန့ၣ် ကဘၣ်မ့ၢ်တၢ်နၢမူဘၣ်ယမံမုာ်လီၤ. ဒီးဖဲန့ၣ်အဆၢကတီၢ်န့ၣ် အါတက့ၢ်လၢပလုၢ်ထံလၢမုၢ်နၤခီ သနာ်က့ခဲအံၤတတီၤန့ၣ် ယသ့ၣ်ညါလၢ မၤသးလၢယသးန့ၣ်ကတံာ်ဒိၣ်မး မ့ၢ်အဂ့ၢ်ဒ်န့ၣ် ပှၤတဲယၤလၢနမ့ၢ်ဒၣ်ကလံၤလီၤ. ဘျီန့ၣ်ယလုၢ်ထံလၢမုၢ်နၤခီအဃိသတးန့ၣ် ခဲအံၤန့ၣ် ယသ့ၣ်ညါလၢယဘၣ်ဘှီက့ၤယသးနီၤ, ယတၢ်အိၣ်မူလၢယဘၣ်ဘှီက့ၤယသး ဘၣ်ဃးလၢနီၢ်ခိတကပၤ, ယမ့ၢ်တဘှီက့ၤယသးန့ၣ် ဘၣ်သ့ၣ်သ့ၣ်ကလံၤကမၤတံာ်တာ်ယၤ မၤသးဒ်သိးလၢတၢ်စီၣ်ကတံာ်ယၤခါန့ၣ်တန့ၢ်ဘၣ်. ဘၣ်ဝံၤတတဲန့ၣ်နီၤ, ဖဲလၢယအိၣ်တစူၢ်ခဲအံၤတတီၤဝံၤအလီၢ်ခံန့ၣ် မုၢ်ဆါခီတၢ်ဘၣ် ယမ့ၢ်ဘၣ်ယၤ aircon ဘၣ်ယၤန့ၣ် ဘၣ်ယၤတမုာ်ဘၣ်. သနာ်က့တၢ်ကိးဂၤဒဲးနတူၢ်တန့ၢ်ဘၣ်. ဒီးဖဲန့ၣ်အဆၢကတီၢ်န့ၣ် ယဘၣ်ဒီဒၣ်က့ၤယသးနီၤ. အဃိသတးတၢ်လၢပအဲၣ်ဒိးတဲန့ၣ် ပဘှီပသးတၢ်ဆၢကတီၢ်အိၣ် ပဘၣ်ဒီဒၣ်လီၤပသး မ့ၢ်အဂ့ၢ်ဒ်လဲၣ် ကစၢ်ယွၤဟ့ၣ်ပှၤပခိၣ်နူာ်လၢပကသ့ၣ်ညါနၢ်ပၢၢ်တၢ်လီၤ. ဒီးမ့မ့ၢ်လၢနီၢ်သးတကပၤအီၤလဲၣ်န့ၣ် ပမ့ၢ်ဘၣ်ကွၢ်က့ၤခဲအံၤ ပဝဲတဂၤဒီးတဂၤ ပကွၢ်လီၤပသး ပရ့လီၤပသးလီၤ. သနာ်က့ဒီး လၢနီၢ်သးတကပၤ ပတၢ်ရ့ဒီးကစၢ်ယွၤန့ၣ် မ့ၢ်အဆၢလီၤတဲာ်တုၤလံဧါနီၤ. အဆၢမ့ၢ်လီၤတဲာ်တုၤဒီး ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, ကစၢ်ယွၤန့ၣ် အဝဲထီဘိတဘိအံၤဃီန့ၣ် ခိးဝဲဒၣ်ပဝဲ လၢအမ့ၢ်ဖိသ့ၣ်တဖၣ် လၢပကကတိၤတၢ်ဒီးအီၤလီၤနီၤ. ကစၢ်ယွၤန့ၣ် အဝဲ မ့ၢ်ပာ်တ့ၢ်ပှၤဒ်ဒီးဘၣ်သ့ၣ်သ့ၣ် ပတၢ်အိၣ်မူဒီးကတုၤလၢတၢ်ဟးဂီၤလီၤ. ပမ့ၢ်ပာ်တ့ၢ်အီၤန့ၣ် အဝဲဒၣ်တၢ်ကိၢ်တၢ်ဂီၤတအိၣ်ဘၣ်, အဖိအိၣ်ဒီဒူၣ်လီၤ. သနာ်က့ဒီး ကစၢ်တုၤမ့ၢ်လၢကစၢ်ယွၤပာ်တ့ၢ်ပှၤန့ၣ် ပတၢ်အိၣ်မူန့ၣ် ကတုၤလၢတၢ်ဟးဂီၤန့ၣ် ပသ့ၣ်ညါလီၤ. အဃိသတးဒီးမုၢ်ဟါဒီကတီၢ်နၣ်ရံၣ်ခဲအံၤ သးအိၣ်ဟ့ၣ်ဂံၢ်ဘါဝဲဒၣ်ဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်ဒ်ဒီးပဝဲလၢအမ့ၢ် ဒ်ပမ့ၢ်ပှၤကညီတဂၤအသိးဒ်ဒီး ပမၤကမၣ်တၢ်ဒ်ကသ့, သနာ်က့ဒီးဆၢကတီၢ်ခဲအံၤဒ်မ့ၢ်တၢ်ဆၢကတီၢ်အဂ့ၤကတၢၢ်လၢပဂီၢ်, လၢပကပီၢ်ယၢ်လီၤက့ၤပသး ပကဘှီက့ၤပသး, တၢ်လၢအလီၢ်လၢပကဘၣ်ကြၢးဘှီသ့ၣ်တဖၣ်စ့ၢ်ကီး ပကဘှီအဒိၣ်ကတၢၢ်ဒ်ဒီး ပကမၤဂ့ၤထီၣ် ပကဘှီဂ့ၤထီၣ်က့ၤဝဲဒၣ် ပတၢ်ဘၣ်ထွဲဒီးကစၢ်ယွၤန့ၣ် မ့ၢ်စ့ၢ်ကီးပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢမုၢ်ဟါဒီကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤ, မ်ယွၤအဘျုးအဖှိၣ်ထူထူတီတီကလီၤဘၣ်လၢနလိၤန့ၣ်တက့ၢ်. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါအိၣ်ဃုာ်ဒီးတၢ်ထီၣ်ပူၤန့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤဒိၣ်မးမုၢ်ဒံး မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်မူကျၢၤထူန့ၣ်လီၤ. ပှၤတၢ်အိၣ်စီဆှံအမူခိၣ် ပစံးဘျုးစံးဘျုးဖှိၣ်ဒိၣ်မးန့ၣ်လီၤ. ဃုနံၤဃုသီကတီၢ်ပူၤ ကစၢ်ဆိၣ်ဂ့ၤပှၤ ကစၢ်အဲၣ်ပှၤ ပစံးဘျုးစံးဘျုးဖှိၣ်ဒိၣ်မးန့ၣ်လီၤ. ဒ်န့ၣ်စ့ၢ်ကီး ဒ်မုၢ်နံၤခီလံာ်စီဆှံတနံၤအသိး ပဝဲပထီၣ်ဘါထီၣ်ဘၣ်အသး တကတီၢ်ဘၣ်တကတီၢ်လဲၤ သးဂ့ၤဘၣ်ဃိ စံးဘျုးစံးဘျုးဖှိၣ်ဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပဝဲပထီၣ်ဘါထီၣ်ဘၣ်ကစၢ် ပတဟဲဆူအခီဘၣ်, မ့ၢ်တခီ ပဟဲစိာ်ဆူတၢ်မၤဘူၣ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်မၤဘူၣ်ဖိသ့ၣ်တဖၣ်စ့ၢ်ကီး ကဟဲလၢကျဲအဘူးလီၤ. မ့ၢ်တကဆှီဘၣ်ဒီး ကစၢ်ကသ့ဝဲမၤကဆှီထီၣ်ဒီးသူလီၤဘၣ်လၢနဘီမုၢ်တၢ်ဒုးထီၣ်လဲၤထီၣ်အဂီၢ်န့ၣ်တက့ၢ်. စုဖိလၢအဟ့ၣ်တၢ်ကိးခါဒဲးစ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤကိးခါဒဲးတက့ၢ်. လၢခရံာ်ဖိဘျုးထီၣ်တၢ်မၤဘူၣ်ဆူနီၢ်လီၤပၢ်လၢမူခိၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢဟ့ၣ်ထီၣ်ကလုၢ်ဖိလၢအမူ, ဒီးစံးဘျုးဘၣ်စ့ၢ်ကီးပသရၣ်သ့ၣ်တဖၣ်လၢဒ်န့ၢ်ပှၤတၢ်မ့ၢ်ဂ့ၤ, စံးဘျုးဘၣ်စ့ၢ်ကီးပဒီပုၢ်ဝဲၢ်မုၣ်လၢလူၤထီၣ်န့ၢ်တၢ်မၤသ့ၣ်မၤဘူၣ်န့ၣ်လီၤ. မ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ, ဆိစံးဘျုးဘၣ်ကစၢ်ယွၤ ဒ်ပဃ့တ့ၢ်အီၤအသိး ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, ခီၣ်ထံးအခၢၣ်သးအကတၢၢ်လဲၤအသးဂ့ၤဂ့ၤဘၣ်ဘၣ်, ဒီးပစံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါမ့ၢ်ဂ့ၤ, ဒီးပစံးဘျုးဘၣ်ပှၤလၢတီခိၣ်ရိၣ်မဲန့ၢ်ပှၤလၢ praise and worship သ့ၣ်တဖၣ်မ့ၢ်ဂ့ၤ, ဒီးစံးဘျုးဘၣ် ပဒီပုၢ်ဝဲၢ်မုၣ်လၢဒ်န့ၢ်ပှၤတၢ်မ့ၢ်ဂ့ၤ, ပှၤလၢအဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးပစံးဘျုးဆိပာ်ပသရၣ်မုၣ်မူအဲၣ်စ့ လၢကဃ့ဘါထုကဖၣ်တၢ်န့ၢ်ပှၤတၢ်မ့ၢ်ဂ့ၤ, ဒီးစံးဘျုးဆိပာ်ပသရၣ်ဒိၣ်လၢကဆိၣ်ဂ့ၤပှၤတၢ်မ့ၢ်ဂ့ၤ, အဒိၣ်အါစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတဆၢ, မ့ၢ်ဝံၤဒီးပသရၣ်မုၣ်မူအဲၣ်စ့ ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်ကဆိၣ်ဂ့ၤပှၤတၢ်န့ၣ်လီၤ. ပကဃ့ဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. လၢပတၢ်အိၣ်မူပူၤ ကစၢ်ယွၤဆှၢခီဖျိပှၤ ပအိၣ်မူလဲၤခီဖျိ တသီဘၣ်တသီ, တနွံဘၣ်တနွံ, တလါဘၣ်တလါ ပလဲၤခီဖျိပှဲၤမးဒီးကစၢ်ယွၤတၢ်ဘျုးတၢ်ဆိၣ်ဂ့ၤ, ပတတုၤဆူတၢ်ဟးဂူာ်ဟးဂီၤဘၣ်အဃိသတး ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. အဘူးကတၢၢ်တနံၤညါအံၤစ့ၢ်ကီး ဒ်အမ့ၢ်ကစၢ်မုၢ်နံၤစီဆှံအသိး, ကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကဟဲဘူၣ်သကိးဘါသကိးဘၣ်တၢ် လၢယွၤတၢ်လုၢ်ဟံၣ် ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်သဘျ့ပူၤအဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤက့ၤကစၢ်အစိၤစိၤဃၣ်ဃၣ်န့ၣ်တက့ၢ်. ကတီၢ်ဒီးနၣ်ရံၣ်ဝဲအံၤစ့ၢ်ကီး ယနီၢ်စၢ်ဒၣ်အံၤဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်ဃ့သကွံာ်ကညးတၢ်တၢ်ဆူကစၢ်အအိၣ်န့ၣ်လီၤ. အဆိပျၢ်ကွံာ်န့ၢ်ယတၢ်သရူးတၢ်ကမၣ် ယတၢ်ဂံၢ်စၢ်ဘါစၢ်, ဒီးပဝဲနဖိမုၣ်ဖိခွါလၢပဟဲပာ်ဖှိၣ်ထီၣ်သးလၢကစၢ်တၢ်လုၢ်ဟံၣ် ပျၢ်ကွံာ်န့ၢ်ပတၢ်သရူးတၢ်ကမၣ် ပတၢ်ဂံၢ်စၢ်ဘါစၢ်, ဒီးသးကညီၤတလိၣ်ဒိကနၣ်မးလၢပှဲၤ တၢ်ထုကဖၣ်လၢကသီၣ်ထီၣ်လၢဆၢကတီၢ်နၣ်ရံၣ်ဝဲအံၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိကတၢၢ်ဒုးပသးအိၣ်ဆၢဆှၢက့ၤ ပပၢ်သရၣ်ဒိၣ် ဒီးအဟံၣ်ဖိဃီဖိနီၢ်စၢ်ဒၣ်ဝဲစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လီၤ ပပၢ်သရၣ်ဒိၣ်နီၢ်စၢ်ဒၣ်ဝဲ မ့ၢ်ပှၤတဂၤလၢဟ့ၣ်လီၤတ့ၢ်လံအသးလၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ ကမၤဘၣ်ဝဲပှဲၤဒီးတၢ်ဂံၢ်တၢ်ဘါ တၢ်သူၣ်ခုသးခုတၢ်သူၣ်ခုသးညီန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. လၢတၢ်အိၣ်ကတဲာ်ကတီၤသးလၢ ကစၢ်ယွၤကလုၢ်ကထါမ့ၢ်ဂ့ၤ, တၢ်ဖံးတၢ်မၤလၢဖံးမၤတမံၤလၢ်လၢ်န့ၣ် ကမ့ၢ်တၢ်ဟဲခီဖျိသးလၢယွၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပှၤလၢအဘၣ်ထွဲဒီးအီၤ မၤသးဘိစ့ၢ်ကီး ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ အိၣ်စ့ၢ်ကီးဒီးဖိမုၣ်ဖိခွါခံဂၤလၢကစၢ်ဟ့ၣ်န့ၢ်သါအီၤစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လီၤ အမူဖိနီၢ်စၢ်ဒၣ်ဝဲ မ့ၢ်ပှၤတဂၤလၢမၤလိဝဲဒၣ်တီၢ်ကၠိလံစ့ၢ်ကီးန့ၣ်လီၤ. ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒ်အမ့ၢ်ဖိသၣ်အသိး, တၢ်အိၣ်မူတၢ်ဒိၣ်ထီၣ် ကအိၣ်ပှဲၤဒီး ယွၤအတၢ်ဆိၣ်ဂ့ၤဆိၣ်ဝါ, ဒီးလၢမိၢ်ပၢ်တၢ်ဟံးစုနဲၣ်ကျဲအပူၤ ကဒိၣ်ထီၣ်ပှဲၤမးဒီးယွၤတၢ်ဘျုးတၢ်ဆိၣ်ဂ့ၤကန့ၢ်ကသ့အီၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပပုၢ်ဒ့ခွါထူဖိနီၢ်စၢ်ဒၣ်ဝဲစ့ၢ်ကီး ကစၢ်ကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. ပသ့ၣ်ညါဘၣ်လၢအပူၤကွံာ်ဒုး အဝဲနီၢ်ကစၢ်ဒၣ်ဝဲဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ်ဒီး တၢ်ဆူးတၢ်ဆါလၢမၤတံာ်တာ်အီၤဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ခဲအံၤ လၢကြၢးဝဲဘၣ်ဝဲဒီးန့ၣ် တၢ်ဂံၢ်တၢ်ဘါအိၣ်က့ၤဒီးအီၤ အဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မးလီၤ. ဒ်အမ့ၢ်ဖိသၣ်န့ဆၢၣ်အသိးဒီး တဘျီ တဘျီတၢ်က့ၣ်တၢ်ကျူသ့ၣ်တဖၣ်ကအိၣ်ဝဲဒၣ်လၢအပူၤစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤ အတၢ်အိၣ်မူတၢ်ဒိၣ်ထီၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, နကဆိၣ်ဂ့ၤက့ၤစ့ၢ်ကီးဒ် ပသးစၢ်တၢ်အိၣ်ဖှိၣ်သရၣ်လၢအမ့ၢ်ဝဲဒၣ်ပသရၣ်ဟ့ၣ်သါနီၢ်စၢ်ဒၣ်ဝဲစ့ၢ်ကီးန့ၣ်လီၤ. ကစၢ်ကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲစ့ၢ်ကီးမ့ၢ်တ့ၢ်ပှၤတဂၤလၢ မၤယွၤတၢ်သးခုကစီၣ်တၢ်ဖံးတၢ်မၤ လၢတၢ်သူၣ်ခုသးခု, တၢ်သူၣ်ဖှံသးညီ, ဒီးဆူမဲာ်ညါကမၤဘၣ်ဒ်ယွၤတၢ်သးခုကစီၣ်တၢ်ဖံးတၢ်မၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. အဝဲနီၢ်ကစၢ်ဒၣ်ဝဲစ့ၢ်ကီး အိၣ်စ့ၢ်ကီးဒီးအမါသးဘိလၢကစၢ်ဟ့ၣ်န့ၢ်သါအီၤဒီးဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ဒီးမါသးဘိစ့ၢ်ကီးလၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ကစၢ်ကဆိၣ်ဂ့ၤဆိၣ်ဝါအီၤ, ဒီးတၢ်လၢအဖံးမၤသုးကျဲၤတမံၤလၢ်န့ၣ် ကမ့ၢ်တၢ်ခီဖျိသးလၢယွၤ ကဘၣ်လီၢ်ဘၣ်စး မ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ဖိမုၣ်ဖိ စံစဲးဖိနီၢ်ကစၢ်ဒၣ်ဝဲစ့ၢ်ကီး မ့ၢ်ပှၤလၢမၤလိဝဲဒၣ်တီၤကၠိလံစ့ၢ်ကီးန့ၣ်လီၤ. လၢအတၢ်အိၣ်မူတၢ်ဒိၣ်ထီၣ်အပူၤ ကထံၣ်န့ၢ်သမူသကိးလၢအဂ့ၤ, ဒီးလၢတၢ်ဖံးလိမၤဒိးအပူၤ ကမၤလိဟံးန့ၢ်တၢ်ဂ့ၤကတၢၢ်ဒီးမုၢ်တနံၤကကဲထီၣ်ပှၤလၢအဖျိးစိန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကကဲဖိနီၢ်ကစၢ်ဒၣ်ဝဲစ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါအီၤ လၢတၢ်အိၣ်မူအတၢ်ဒိၣ်ထီၣ် ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါက့ၤ ဆၢဂ့ၤဆၢဝါထုကဖၣ်စ့ၢ်ကီးလၢ ပဆီထံသီတၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးန့ၣ်လီၤ. ဒ်ကစၢ်အဲၣ်လံ ပတၢ်အိၣ်ဖှိၣ်တဖုအံၤ, ဆိၣ်ဂ့ၤတ့ၢ်လံပတၢ်အိၣ်ဖှိၣ်တဖုအံၤ, ဒီးမူဒီးလဲၤဒီးမၤဘၣ်ဒ်ယွၤတၢ်သးခုကစီၣ်တၢ်ဖံးတၢ်မၤ လၢတၢ်သူၣ်ခုသးခု, တၢ်သူၣ်ဖှံသးညီလၢတၢ်သးတဖျၢၣ်ဃီအဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ပတၢ်အိၣ်ဖှိၣ်အပူၤအိၣ်စ့ၢ်ကီးဒီးတၢ်ကရၢကရိဝဲၤကျိၤတကျိၤဘၣ်တကျိၤစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤက့ၤ ပပိာ်မုၣ်ကရၢဝဲၤကျိၤ, ဒီးပှၤလၢတီခိၣ်ရိၣ်မဲတၢ် သရၣ်မုၣ်မူလ့မ့ၢ်ဂ့ၤ, သရၣ်မုၣ်ဟဲဆၢမ့ၢ်ဂ့ၤ, ပညါအဲၣ်ဒူၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် လၢတၢ်တီခိၣ်ရိၣ်မဲတၢ်အပူၤ တၢ်ဖံးသကိးမၤသကိးတၢ်အပူၤန့ၣ် ကမၤသကိးတၢ်လၢတၢ်သးတဖျၢၣ်ဃီ ပှဲၤဒီးတၢ်သူၣ်ခုသးခု, တၢ်သူၣ်ဖှံသးညီန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ခးတၢ်သရၣ်သရၣ်မုၣ်သ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါအီၤ လၢတၢ်ဟ့ၣ်ခီဟ့ၣ်နီၤတၢ်သိၣ်လိနဲၣ်ယုၤ ဖိဆံးသ့ၣ်တဖၣ်အပူၤစ့ၢ်ကီးန့ၣ် ကစၢ်ကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်စ့ၢ်ကီးလီၤ ပဖံမးကဲနီၢ်ကစၢ်ဒၣ်ဝဲ အဝဲ ဘၣ်ဒိဝဲဒၣ် ဒီးအခီၣ်ဒ့ ဘၣ်ဒိဝဲဒၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါလၢအဝဲနီၢ်ကစၢ်ဒၣ်ဝဲတဲလၢကဘၣ်ထီၣ်ဝဲဒၣ်တၢ်ဆါဟံၣ် ဒီးကဘၣ်ကွဲးဝဲဒၣ်အခီၣ်ဒ့ ဒီးကဘၣ်မၤလီၤဘၣ်လီၤဘၣ်စးက့ၤဝဲဒၣ်စ့ၢ်ကီးန့ၣ်လီၤ. ပလိၣ်ဘၣ်တၢ်ထုကဖၣ်လၢအဂီၢ် ဒီးပဆၢဂ့ၤဆၢဝါထုကဖၣ်လၢအဂီၢ် ကစၢ်ကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးအခီၣ်ဒ့တခီအံၤလၢ ကကူစါဝဲဒီးကမၤဘၣ်လီၤဘၣ်စးက့ၤဝဲန့ၣ် ကလဲၤသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ဘၣ်ကစၢ်တၢ်မၤစၢၤလီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤဒ် ပတီၢ်ဘျီသရၣ်သရၣ်မုၣ်သ့ၣ်တဖၣ်ကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, နကဆိၣ်ဂ့ၤက့ၤ သူၣ်ဘီၣ်သးစၢ်သ့ၣ်တဖၣ် လၢအဝဲသ့ၣ်အတၢ်အိၣ်မူတၢ်ဒိၣ်ထီၣ်အပူၤ, သုတမ့ၢ်ပှၤသ့ၣ်တဖၣ်လၢအိၣ်မူလဲၤဖဲအသး, လူၤဖဲအသး, မၤဖဲအသးတဂ့ၤ. မ့ၢ်တခီကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤလၢအတၢ်အိၣ်မူပူၤ, လဲၤတၢ်ဒီးကစၢ်ယွၤလၢအတၢ်အိၣ်မူပူၤ, ဒီးပာ်ဂံၢ်ပာ်ဘါကစၢ်ယွၤလၢအတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လီၤ သူၣ်ဘီၣ်သးစၢ်တနီၤ ဘၣ်ဟးဖံးဟးမၤဝဲဒၣ်လၢပှၤထံပှၤကီၢ်, တမ့ၢ်တၢ်လၢအဘီၣ်အညီဘၣ်, တဘျီဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်ကအိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိ နထံၣ်န့ၢ်သ့ၣ်ညါလီၤ နကဆိၣ်ဂ့ၤဆိၣ်ဝါက့ၤနဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤန့ၣ် ကမ့ၢ်ပှၤသ့ၣ်တဖၣ်လၢတိဖျိမၤနၢၤတၢ်လၢကစၢ်အဂံၢ်အဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ သူၣ်ဘီၣ်သးစၢ်လၢဖံးလိမၤဒိးတၢ် လၢကီၢ်ပူၤမ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်ဖံးလိမၤဒိးအပူၤ စးထီၣ်လၢဖိဆံး တုၤလီၤလၢဖိသးစၢ်ကိးဒံနီၢ်ဂၤဒဲး ကဂုာ်ကျဲးစၢးလၢတၢ်ဖံးလိမၤဒိးအပူၤ, ဒီးမုၢ်တနံၤကကဲထီၣ်ပှၤလၢအဖျိးစ့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါက့ၤပကီၢ်ပယီၤတဘ့ၣ်အံၤစ့ၢ်ကီးန့ၣ်လီၤ. ဒ်ကစၢ်ထံၣ်သ့ၣ်ညါအသိးလီၤ ထံကီၢ်တဘ့ၣ်အံၤ ဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ် တၢ်ကီတၢ်ခဲ တၢ်သဘံၣ်သဘုၣ် တၢ်လဲၤခီဖျိသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒ်ပဃ့တ့ၢ်လံတၢ်လၢကစၢ်ယွၤအအိၣ်အသိး ဒီးပဃ့ဒ်လၢကစၢ်ယွၤအအိၣ်, ဒီးပဒိးသန့ၤထီၣ်ပသးလၢကစၢ်ယွၤ, ပမုၢ်လၢ်တၢ်လၢကစၢ်ယွၤ, ဒီးပနာ်လၢကစၢ်ယွၤကသုးကျဲၤကတဲာ်ကတီၤက့ၤတၢ်လၢပထံကီၢ်တဘ့ၣ်အံၤအဂီၢ်အဂ့ၤကတၢၢ်, မုၢ်တနံၤထံကီၢ်တဘ့ၣ်အံၤကဘၣ်လီၢ်ဘၣ်စးကဒိးန့ၢ်က့ၤတၢ်သဘျ့အဂီၢ်န့ၣ် မ့ၢ်ပတၢ်မုၢ်လၢ်ဒီးမ့ၢ်ပတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါထုကဖၣ်လၢ ပပှၤကလုာ်ခိၣ်နၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ခိၣ်နၢ်သ့ၣ်တဖၣ် သုတမ့ၢ်ပှၤသ့ၣ်တဖၣ်လၢလီၤထူလီၤယိာ်လၢမုၣ်ကီၤလံၢ်တၢ်လ့ပစီအစုပူၤတဂ့ၤ, မ့ၢ်တခီကမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ကစၢ်ယွၤလၢတၢ်အိၣ်မူပူၤ, လဲၤတၢ်ဒီးကစၢ်ယွၤလီၤ. လၢမူဒါတၢ်ဖံးတၢ်မၤအဖီခိၣ်န့ၣ် ကစၢ်ကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါဟဲခီဖျိသးလၢယွၤ, တၢ်လၢသုးကျဲၤဝဲဖံးမၤဝဲတမံၤလၢ်လၢ်န့ၣ် ကမ့ၢ်တၢ်ဘၣ်လီၢ်ဘၣ်စး အကန့ၢ်ကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်ယွၤသးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်တလါညါအံၤ ပှၤလၢချုးန့ၢ်က့ၤဝဲဒၣ်နံၣ်အိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲး, ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ဒီးကချုးန့ၢ်ဒ်နံၣ်အိၣ်ဖျဲၣ်ဆၢက့ၤအဝီတဖၣ်အဝီလၢအတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒ်ပှၤလၢချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဆိၣ်ဝါက့ၤပှၤလၢချုးန့ၢ်ဝဲဒၣ် နံၣ်သးခုသ့ၣ်တဖၣ်စ့ၢ်ကီးန့ၣ် ကချုးန့ၢ်ဘၣ်ဒ်နံၣ်သးခုအဝီတဖၣ်အဝီလၢအဝဲသ့ၣ်အတၢ်အိၣ်မူပူၤ ပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီ ယွၤအလၤကပီၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီး သးအိၣ်ဃ့ထုကဖၣ်စ့ၢ်ကီးလၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးလၢဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ်တၢ်ဆူးတၢ်ဆါတဂၤတမံၤတဂၤတမျိုးစ့ၢ်ကီးန့ၣ်လီၤ. တနီၤဒုးကလဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ် cancer အတၢ်ဆါ, တနီၤဒုးကလဲၤခီဖျိကွၢ်ဆၢၣ်မဲာ်သးအတၢ်ဆါ, ကဖုတၢ်ဆါ, ကလံၤတၢ်ဆါ, သွံၣ်တၢ်ဆါ, ဒီးစံးဆၢတၢ်ဆါ, သွံၣ်ဆၢတၢ်ဆါသးသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးတၢ်ဆူးတၢ်ဆါအဂုၤအဂၤလၢပတထံၣ်သ့ၣ်ညါသ့ၣ်တဖၣ်အိၣ်ဝဲဒၣ်အါမးလၢပှၤဆူးပှၤဆါဘၣ်လဲၤခီဖျိဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပှၤဆူးပှၤဆါလၢဘၣ်လဲၤခီဖျိဒၣ်သ့ၣ်တဖၣ် ကစၢ်ကဒုးထံၣ်န့ၢ်အီၤကသံၣ်ကသီလၢအဂ့ၤ, ဒီးကသံၣ်ကသီလၢအအီသူအဆွဲတမံၤလၢ်လၢ်န့ၣ် ကမ့ၢ်တၢ်ဟးခီဖျိသးလၢယွၤ, ဒီးကမ့ၢ်တၢ်လၢဘၣ်လိာ်ဖိးဒ့လိာ်ဒီးအဝဲသ့ၣ်အတၢ်ဆူးတၢ်ဆါ, ဒီးထံတခွးလၢအီဒၣ်လဲာ်န့ၣ် ကကဲထီၣ်ကသံၣ်အဂ့ၤကတၢၢ်, ဒီးကဘျါက့ၤဝဲဒၣ်လၢကစၢ်ယ့ၣ်ၡူးခရံာ်အမံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါထုကဖၣ်စ့ၢ်ကီးလၢ ပတံၤစးဒိၣ်ထူနီၢ်ကစၢ်ဒၣ်ဝဲအဂီၢ်စ့ၢ်ကီးလီၤ. အဝဲစ့ၢ်ကီးဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်ဆူးတၢ်ဆါအံၤန့ၣ် မ့ၢ်တၢ်လၢအလၢဒိၣ်, ဒီးမ့ၢ်တၢ်လၢကီဝဲဒၣ်ဒိၣ်မးန့ၣ်လီၤ. ပမ့ၢ်ကွၢ်လၢပှၤကညီအတၢ်ထံၣ်ဒုးမ့ၢ်တၢ်လၢအကီဝဲဘၣ်ဆၣ်သနာ်က့ ပမၤတသ့ဘၣ်. ပဃ့ထုကဖၣ်လၢအဂီၢ် ဒီးပဒိးအးလီၤလၢကစၢ်ယွၤအစုပူၤ, ကစၢ်ကဟ့ၣ်ဂံၢ်ဟ့ၣ်ဘါအီၤ, ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ကြၢးဘၣ်ဝဲဒၣ်ဒီးအီၤ, ဒီးပှၤလၢအံးထွဲကွၢ်ထွဲ ဝဲဆှၢအီၤဟံၣ်ဖိဃီဖိမ့ၢ်ဂ့ၤ, မၤသးဘိမ့ၢ်ဂ့ၤ, ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါထုကဖၣ်စ့ၢ်ကီးလၢပတံၤစီၤဂ့ၤ လၢအမ့ၢ်ဝဲဒၣ် ယွၤမၤသ့အဂီၢ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ဒီးလၢအပူၤကွံာ်ဒုးပသ့ၣ်ညါ အဝဲဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ် တၢ်ဘၣ်ဒိဘၣ်ထံး ဒီးခဲအံၤဒုးအဝဲဟဲက့ၤလီၤဝဲဒၣ်လၢဟံၣ်လံ, ဒီးတနီၤအသးမုၢ်နီၢ်လီၤတံၢ်လီၤဆဲးဒံးဘၣ်. ဘၣ်ဆၣ်သနာ်က့ပသ့ၣ်ညါလၢအီၣ်တၢ်, ဒီးပသ့ၣ်ညါလၢဟူးကဲဂဲၤကဲတစဲးတမှဲဒံးအဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးလီၤ. ဒ်သိးတၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲန့ၣ် ကဘျိးက့ၤဘျါက့ၤဝဲအဂီၢ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤ, ကစၢ်ကဖှူအီၤလၢကစၢ်သးမုာ်စီဆှံ, ဒီးကစၢ်ကယၤထီၣ်ဆူစီဆှံလၢအလိၤ, ဒီးတၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲတခါအံၤ ကသံၣ်ကသီလၢအီဝဲသ့ၣ်တဖၣ် ဆဲးဝဲသ့ၣ်တဖၣ် ဖှူဝဲသ့ၣ်တဖၣ် သူဝဲတမံၤလၢ်လၢ်န့ၣ် ကမ့ၢ်တၢ်ဟးခီဖျိသးလၢကစၢ်ယွၤအအိၣ်, ဒီးကဘျိးက့ၤဘျါက့ၤဝဲဒၣ်လၢကစၢ်ယ့ၣ်ၡူးခရံာ်အမံၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပပှၤကလုာ်လၢဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ်ဒီးတၢ်ကီတၢ်ခဲ လၢတၢ်သူၣ်လီၤသုးကျဲသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကပူၤဖျဲးဒီးကျိချံအတၢ်လဲၤခးလီၤတၢ် တၢ်ဘၣ်ဒိဘၣ်ထံး, ဒီးလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤန့ၣ် သုတမ့ၢ်ပှၤသ့ၣ်တဖၣ်လၢ တ့ၢ်စးလီၤဝဲဒၣ်အဂံၢ်အဘါတဂ့ၤ, မ့မ့ၢ်ပှၤသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢ သ့ဂံၢ်ထီၣ်ဒွးထီၣ်က့ၤဝဲဒၣ်ကစၢ်ယွၤအတၢ်ဘျုးတၢ်ဆိၣ်ဂ့ၤ, ဒီးဃုထံၣ်သ့ၣ်ညါက့ၤဝဲဒၣ် ကစၢ်ယွၤအတၢ်ဘျုးတၢ်ဆိၣ်ဂ့ၤ, ဒီးအိၣ်မူမၤလၤကပီၤက့ၤကစၢ်လၢအတၢ်အိၣ်မူပူၤ, လီၣ်ဖျါထီၣ်ယွၤအလၤကပီၤလၢအဝဲသ့ၣ်အတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤသူၣ်ဘီၣ်သးစၢ်သ့ၣ်တဖၣ် လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ် ကပူၤဖျဲးဒီးတၢ်မၤပျံၤမၤဖုး တၢ်လီၤဘၣ်ယိၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, နကဆိၣ်ဂ့ၤက့ၤ ပှၤလၢအလိၣ်နတၢ်မၤစၢၤ, ပှၤလၢနဃိနဃၢၤ, ပှၤမုၣ်ကမဲဖိဃဲ, ပှၤအိၣ်တ့ၢ်ကူတယၢ, ပှၤအိၣ်လၢကျဲကပိာ်ကျဲကပၤ, ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပှၤလၢအဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ဘၣ်မိၣ်ဘၣ်မးသ့ၣ်တဖၣ်စ့ၢ်ကီး, ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်, ကစၢ်ကဟ့ၣ်က့ၤအီၤတၢ်သူၣ်မံသးမုာ်ဟးခီဖျိသးလၢယွၤအအိၣ်စ့ၢ်ကီးန့ၣ်တက့ၢ်. ဒီးကစၢ်ကဆိၣ်ဂ့ၤစ့ၢ်ကီးဒ် ပှၤလၢ အိၣ်မူလူၤဖဲအသးမၤဖဲအသးလၢအီဝဲဒၣ်တၢ်ထံတၢ်နိသ့ၣ်တဖၣ်စ့ၢ်ကီးန့ၣ်, သုတမ့ၢ်ပှၤသ့ၣ်တဖၣ်လၢအိၣ်မူလူၤဖဲအသးမၤဖဲအသးတဂ့ၤ, မ့ၢ်တခီကမ့ၢ်ပှၤသ့ၣ်တဖၣ်လၢဟဲက့ၤသုးဘူးအသးဆူကစၢ်ဂီၤထံးအမဲာ်ညါ, ဒီးအိၣ်မူဒီးမၤလၤကပီၤက့ၤကစၢ်ယွၤလၢတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, တဟါညါအံၤ ပဝဲနဖိမုၣ်ဖိခွါလၢပဟဲဘူၣ်ထီၣ်ဘါထီၣ်နၤသ့ၣ်တဖၣ် ပတၢ်လိၣ်ကအိၣ်ဝဲဒၣ်တဂၤတမံၤတဂၤတမျိုးစ့ၢ်ကီးန့ၣ်လီၤ. ကစၢ်ထံၣ်သ့ၣ်ညါလီၤ. မၤလၢပှဲၤန့ၢ်ပတၢ်လိၣ်သ့ၣ်တဖၣ်စ့ၢ်ကီး ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်ဝဲစ့ၢ်ကီး ယဃ့ထီၣ်ကိးထီၣ်တၢ်အံၤန့ၣ် တမ့ၢ်တၢ်လၢတၢ်ပှဲၤစ့ၢ်ကီးဘၣ်. တၢ်လၢအလီၢ်တၢ်သ့ၣ်တဖၣ်န့ၣ် ကအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်ထံၣ်သ့ၣ်ညါလီၤ. ယဒိးပၢဒီးအလီၢ်လၢကစၢ်အစုပူၤ, ကစၢ်ကသုးကျဲၤမၤလၢပှဲၤကတဲာ်ကတီၤက့ၤ ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဃ့တၢ်အံၤတမ့ၢ်လၢမံၤဒီးတၢ်တီတၢ်လိၤတၢ်ဂ့ၤတၢ်ဝါတၢ်စီတၢ်ဆှံအဃိစ့ၢ်ကီးဘၣ်. မ့မ့ၢ်တခီဃ့ထၢလၢကစၢ်သးဘိယ့ၣ်ၡူးခရံာ်မံၤဒီးစံးဘျုးက့ၤနၤလီၤတၢ်အဲၣ်ပၢ်ယွၤလၢမူခိၣ်, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢတဟါညါသးစၢ်, စးထီၣ်လၢသးစၢ်တၢ်အိၣ်ဖှိၣ်သရၣ်, ဃုာ်ဒီးဟံၣ်ဖိဃီဖိ, ဃုာ်ဒီးကရၢခိၣ်, နဲၣ်ရွဲၣ်ဒီးပှၤမၤသကိးတၢ်, ဒီးတဟါညါသရၣ်မုၣ်လၢဟ့ၣ်ခီဟ့ၣ်နီၤတၢ်, လၢဒုးသ့ၣ်နီၣ်ထီၣ်က့ၤပှၤ လၢပကအိၣ်ကတဲာ်ကတီၤသးဘၣ်ဆၢဘၣ်ကတီၢ် ချုးဆၢချုးကတီၢ် လၢတနံၤအံၤတၢ်လဲၤတၢ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, ယွၤအတၢ်ပှ့ၤက့ၤ, ယွၤအတၢ်ဘိၣ်ဘံပှၤ, လၢလီၤဝဲဒၣ်လၢပှၤလၢအအၢၣ်လီၤတူၢ်လိာ်အီၤကိးဂၤဒဲးအဃိတနံၤအံၤ, ပဝဲကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါ, ဒီးတနံၤအံၤပှၤလၢမၤသကိးတၢ် ဃုာ်ဒီးဒူၣ်ဖိထၢဖိလၢအိၣ်လၢကစၢ်သရိာ်စိမိၤပူၤ ဃုာ်ဒီးဖိသးစၢ်သ့ၣ်တဖၣ် လၢမ့ၢ်ခါဆူညါခိၣ်နၢ် ကမ့ၢ်ပှၤလၢမံၤဟူသၣ်ဖျါ လၢအလဲၤတၢ်လၢကစၢ်တၢ်ဘၣ်သးကိးဂၤဒဲး, ယွၤအတၢ်ဆိၣ်ဂ့ၤမၤဘျါက့ၤကလီၤဘၣ်လၢညါမးကဲလၢအခီၣ်မုၢ်ဆးတဘိအတၢ်ကၤသးဃုာ်ဒီး ပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်အလိၤ ဒီးတနံၤအံၤပဝဲကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိၤ Zoom meeting, Facebook live stream ဆူကိးဒံနီၢ်ဂၤဒဲး, ဃုာ်ဒီးပၢ်သ့ၣ်တဖၣ်တၢ်မၤလိလံာ်စီဆှံလၢပိာ်ထွဲဒီးခံ, ဒီးဒူၣ်ဖိထၢဖိလၢတူၢ်လိာ်ခီၣ်ဆၢတၢ်ကိးဒူၣ်ဒဲး, တၢ်အိၣ်မူလၢပၢၢ်ဒံးထံကျ့ၣ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. ကဲတၢ်ဘျုး.